ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လိာ်ကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီး ဖါတံၢ်ကၠီၤထူ, ဖါတံၢ်ကၠီၤထူနၤနီၤ, တၢ်ဂ့ၢ်နီၢ်ကီၢ်တၢ်ဒီကီၢ်နၤနီၤ. အဃိန့ၣ် တၢ်တကူးဒုးကဲဒၣ်လွံၢ်ကူတကူး, တၢ်လွံၢ်ကူတကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဖါတံၢ်ကၠီၤထူဒီးအပှၤန့ၣ် တဘျီညါအံၤ တၢ်တဲဟဲက့ၤတုၤဖဲတၢ်လီၢ်တၢ်ကျဲန့ၣ် ပှၤခိၣ်သၣ်ဃံဒုးတန့ၢ်ဝဲဒၣ်နီတဖျၢၣ်ဖျၢၣ်လၢၤဘၣ်. တဘျီန့ၣ် တဲကျၢၤဝဲအသ့ၣ်ခိၣ်ဖုပှၢ်လၢတၢ်ဂ့ၢ်တၢ်ကျိၤလၢကဲထီၣ်သးဒီးသ့ၣ်တဖၣ်န့ၣ်ဝံၤလီၤဒီး အသ့ၣ်ခိၣ်န့ၣ်သူၣ်ကိၢ်သးဂီၤထီၣ်လၢအဂီၢ်ယံၤ, အသ့ၣ်ခိၣ်န့ၣ်မၢဒၣ်သ့ၣ်သ့ၣ်န့ၣ် မ့ၢ်ဟးထီၣ်ဟးလီၤ တဘျီခီဘူးထီၣ်လၢထံဆၢကီၢ်ဆၢန့ၣ် တၢ်တဲဝဲဒၣ် အသ့ၣ်ခိၣ်န့ၣ်အဲၣ်ဒိးမၢပလီၢ်သးယံၤ. အဃိန့ၣ် အသ့ၣ်ခိၣ်န့ၣ် တၢ်တဲအကွ့ကဒီးဝဲသ့ၣ်သ့ၣ်န့ၣ် တၢ်တဲအဝဲသ့ၣ်န့ၣ် အီၣ်ဝဲသ့ၣ်ဖိမ့ၤဖိန့ၣ် တၢ်ပၢၢ်တုၤလၢ ဖးဖီမုၢ်တကွၢ်မုၢ်ဒီးမံဝဲဒၣ်န့ၣ်နၤ, မံဒီးမံ, မံမံမ့ၢ်တဲလၢဖုၣ်န့ၣ် မၤကဒီးမုၢ်ဝါထီၣ်ကဒီးတဂီၤနၤဧၢ. ပှၤမုၢ်ဝါထီၣ်ကဒီးတဂီၤန့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တဲပှၤအိၣ်ဘှံးထီၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီ, အိၣ်ဒီးဖဲန့ၣ်တတီၤဖိလီၤန့ၣ် တၢ်တဲပှၤတၢ်တတီၤန့ၣ် ဘၣ်ဒီးလၢတၢ်စူၤလီၤသီဒီးယဲနၤ တၢ်တဲဝဲဒၣ်န့ၣ် ပှၤတဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်ပှၤသးလံ. ဘၣ်မနုၤဃိလဲၣ် အိၣ်တနံၤ အဝဲသ့ၣ်တၢၣ်ပီၣ်တၢၣ်ပီဒီးသ့ၣ်ခိၣ်ဖုပှၢ်လၢကလဲၤတၢ်လၢတၢ်လူၢ်ဖးသူဖးဒိၣ်ဖဲန့ၣ်ခံလူၢ်န့ၣ် တၢ်တဲဝဲဒၣ် ခဲနံၤန့ၣ်ဘၣ်ဒီးသဝီဒီးကအိၣ်ခဲန့ၣ်တဖျၢၣ်ဖျၢၣ်ယဲနၤ. တၢ်မၤတၢ်န့ၣ်ဘူးလၢထံဆၢကီၢ်ဆၢကဒီးတကပၤအံၤလီၤ. ပှၤနၤတဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်ပှၤတၢ်ဖိတၢ်လံၤဝဲဝံၤလံစ့လံလၢာ်ကၠီဘျီန့ၣ် တဘျီန့ၣ် အဝဲသ့ၣ်န့ၣ် ထွဲတၢ်ခီၣ်တဖျီ ဒီးဆူညါနၤ အဝဲသ့ၣ်ဃုဂၤနွံဂၤန့ၣ် ပှၤတၢ်တဲအဝဲသ့ၣ်န့ၣ် လွဲတလွဲ လွဲတလွဲ လွဲတလွဲန့ၣ် ကလွဲဒၣ်လၢတၢ်လူၢ်ဖးသူန့ၣ်ဒ်တၢ်တဲဒၣ် ကဘၣ်လဲၤဒၣ်အိၣ်တသီခံသီကျဲက့ လဲၤလၢကျဲန့ၣ် မူခိၣ်ဖုၣ်လီၤပြဲ ပြဲ ပြဲ ပြဲနၤ ဒီးတၢ်အၢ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 ညါန့ၣ်ဝဲလဲၣ်. ဘၣ်ဆၣ်သနာ်က့လၢအထွဲတကပၤလၢထံကျိဝၣ်ခီလၢန့ၣ်တကပၤန့ၣ် တၢ်တဲအိၣ်ဒီးယိၤသဝီဖးဒိၣ်ဖဲန့ၣ်တဖျၢၣ်ယဲနၤ တၢ်တဲဝဲဒၣ် ဟံၣ်ခိၣ်ဒီး 30 40 ကအိၣ်က့ အဃိန့ၣ် တၢ်တဲမ့ၢ်ယိၤသဝီတဖျၢၣ်န့ၣ်ပူၤန့ၣ် အိၣ်ဒီးဖံသးပှၢ်ကဒီးတဂၤယဲ ဖံသးပှၢ်န့ၣ်ဘၣ်ဃးတဲပိာ်စၢ်န့ၣ် ဘၣ်ဃးလၢဒွးတၢ်ကါတၢ်တၢ်အူတၢ်ပီဒီးကကျၢၤယဲ အဃိန့ၣ် မနၤကီးန့ၣ် အဝဲမံမီၢ်တၢ်တမုာ်ဘၣ်ဘျီဒ်န့ၣ် အဝဲဒွးကါတၢ်ဃဲ ဃဲဃဲဃဲနၤ ပှၤဒူအသဝီဒီး တၢ်တဲဖဲတၢ်တသီခံသီဒီး အဝဲသ့ၣ်ဒီးအိၣ်ဒၣ်ဖဲဒူပူၤသဝီပူၤဒီးတသ့ဘၣ် မ့ၢ်အိၣ်ဘၣ်ဖုးဒီး တၢ်အၢတၢ်သီတၢ်သံတၢ်ပှၢ်ကကဲတၢ်ဘၣ်ဖုးအသးနၤဧၢ. ပှၤတဘျီန့ၣ် လဲၤတဲကျၢၤဝဲသဝီသးပှၢ်န့ၣ် လဲၤတဲကျၢၤဝဲသဝီသးပှၢ်လီၤဒီး သဝီသးပှၢ်နာ်အီၤက့လီၤ ဘၣ်မနုၤဃိလဲၣ် အိၣ်ဒၣ်ဖဲဒူပူၤသဝီပူၤန့ၣ် ပှၤပာ်ဂံၢ်ဂံၢ် ပှၤပာ်ဘၣ်အီၤက့လီၤ ဖံသးပှၢ်တဂၤအံၤ ပှၤတဘျီန့ၣ် သဝီသးပှၢ်န့ၣ် ဒိထီၣ်ကျီၤနၤကျီၤလံ အိၣ်ဖှိၣ်လီၤရိဖှိၣ်လီၤလံ. အဝဲသ့ၣ်န့ၣ် တၢ်ဒီးပှၤကွဲထီၣ်ဒီးအကျီၢ်ဒီးပနၢ်သ့ၣ်တဖၣ်န့ၣ် တၢ်ဖိတၢ်လံၤဒီးဒံၣ်ဒီးဖိ ပှၤကွဲထီၣ်န့ၣ် တကွဲလဲၤအိၣ်တၢ်လၢသဝီခံလီၤဘူးထီၣ်လၢလ့လ့န့ၣ်တကပၤသ့ တၢ်တဲဝဲဒၣ် တၢ်မၤမ့ၢ်ဘၣ်ဃးလၢအကျီၢ်ပနၢ်ဖဲအကနိးသ့ၣ်တဖၣ်န့ၣ်ဒုး ဃဲၣ်လီၤဝဲဒၣ်လဲၤကၠီ ကကုၢ်ဒၣ်တၢ်ကစီၣ်တၢ်ကစဲးဖုး ကလဲၤအိၣ်ကွၢ်နီၣ်တသီခံသီ တၢ်အိၣ်သးမ့ၢ်ဘၣ်လီၢ်ဘၣ်စးမးဒီး တၢ်မ့ၢ်တကဲသးနီတမံၤအီၤဒီး ကဘၣ်ဟဲက့ၤကဒါ အိၣ်ဒၣ်ဖဲကစၢ်ဒူကစၢ်တဝီ တၢ်ပလီၢ်န့ၣ်ဂ့ၤန့ၢ်တၢ်အူမး တဲဘိစီန့ၣ် ပှၤတဘျီန့ၣ် အဝဲသ့ၣ်န့ၣ် ထိၣ်လီၤခိၣ်လၢသဝီခံလီၤဒီး ဝဲလွဲတလွဲ လွဲတလွဲဖဲန့ၣ်တကၢၢ်လီၤန့ၣ် ပှၤဝဲတိၢ်ဒီးယိၤသုးဖးသူဖဲန့ၣ်တဒူၣ်နၤ ပှၤတဘျီဒီးယိၤသုးဖးသူသ့ၣ်န့ၣ် တၢ်သံကွၢ်သံဒိးလၢဒၢဖျီၣ်တၢ်အံၤ သုပျီဒူပျီတဝီဟါ ကွဲထီၣ်လၢတၢ်ဖိတၢ်လံၤဒီးဒံၣ်ဒီးဖိဒီဒူၣ်ဒီထၢဖျီၣ်တၢ်အံၤ လီၤကစိၣ်လီၤကစဲ တဘျီန့ၣ် အဝဲသ့ၣ်န့ၣ် တဲပၠးဝဲဒၣ်တၢ်ဂ့ၢ်တၢ်ကျိၤလၢ ဖံသးပှၢ်န့ၣ် မံမီၢ်တၢ်ဒီးဝဲဒွးဝဲတၢ်တၢ်န့ၣ် ဝဲဒၣ်ဘျီဒီး တဘျီဝဲသ့ၣ်န့ၣ် ဃ့ဝဲဒၣ်တၢ်မၤစၢၤလၢ ယိၤသုးသ့ၣ်တဖၣ်န့ၣ်အိၣ်န့ၣ် ပှၤသုးဖိယိၤသုးသ့ၣ်တဖၣ်န့ၣ်အိၣ်န့ၣ် တဘျီန့ၣ် အဝဲသ့ၣ်န့ၣ် လဲၤအိၣ်ဒၣ်လၢ လ့ခံလီၤလၢန့ၣ်တကပၤဃဲ တဘျီယိၤန့ၣ် လဲၤစၢ်ကွၢ်ဝဲတၢ်ခိၣ်တၢ်ဃၢၤန့ၣ် ပှၤသုးဖိသ့ၣ်တဖၣ်န့ၣ် ဝါ ပမ့ၢ်တဲကဒီးလၢဖါတံၢ်ကၠီၤထူဒီးပှၤန့ၣ်နၤဧၢ, အဝဲဟဲ ဟဲဟဲကဘၣ်တၢ်ဖဲနုာ်လီၤဖဲသၢသီတသီနၤဧၢ, သၢသီတသီန့ၣ် တၢ်တဲဒၣ်ပှၤနၤ အတၢ်ကဘၣ်ဖဲမုၢ်ဃ့ၢ်လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်လံ, တၢ်မၤတၢ်အၢအၢယဲန့ၣ်ဘျီဒီး ပကတဲမးဒီး မူခိၣ်ဖှိၣ်လီၤဖဲန့ၣ် ကပြဲ ကပြဲ ကပြဲန့ၣ် ပှၤတၢ်ခံးယဲနၤ, အဝဲသ့ၣ်သ့ၣ်န့ၣ် တၢ်တဲလဲၤဘူးကတုၤလၢတၢ်လူၢ်ဖးသူဖးဒိၣ်ခဲန့ၣ်ခံဖျၢၣ်လံ ပှၤမ့ၢ်ဘၣ်ဃးလၢတၢ်မဲာ်ညါန့ၣ် ကျိပီဒၣ်နၤ တဲဖိစၢ်န့ၣ် ကဘၣ်ဒီးလၢပှၤကညီသုးဒီး ပယီၤသုး အဝဲဟးလူၤစၢ်ကွၢ်တၢ် ဟးတဲာ်က့ၤအိၣ်သ့ၣ်ဒၣ်ဧါ, ပှၤဖံးဖိန့ၣ် ကျိပီဒၣ်လံနၤ, ဝ့ၢ်ကျိပိာ်န့ၣ် ဖါတံၢ်ကၠီထူတဲအီၤ ဒီပုၢ်ဧၢ ညီတဝဲ, ဝဲတဘျီန့ၣ် အဝဲသ့ၣ်န့ၣ် ညါလၢမ့ၢ် သ့ၣ်ထူၣ်ခီၣ်ထံးဧါ ဝၣ်ထူၣ်ခီၣ်ထံးဧါ ပှၢ်ညီဝဲတကွံထူၣ်ခီၣ်ထံးဧါ ပှၢ်နၤညိယၤညိသ့ၣ်ဖးဒိၣ်ခီၣ်ထံးန့ၣ် အိၣ်ဃိဒိဃဲ နကနၣ်ဝဲဒၣ်ကျိချံပှၤသးသီၣ်န့ၣ် တၢ်သီၣ်တသီၣ် သီၣ်တသီၣ်နၤ, ဝဲခံခီယၢ်ပၤန့ၣ် ပှ့ၤ ဒဲးပိာ်စၢ်န့ၣ်ဘၣ်ဒီး နၤခါယၤခါ နၤခါယၤခါနၤ, ဝဲဖါတံၢ်ကၠီထူဒီးပှၤသ့ၣ်န့ၣ် ကနၣ်ထံဒီးတၢ်ဃဲ ပှၢ်မ့ၢ်ဘၣ်ဃးလၢဖါတံၢ်အီသံးဒီး ဖျါဒိၣ်ဖုအိၣ်တီတဂၤန့ၣ် ခံဂၤန့ၣ်တဝဲကွၢ်ထီၣ်ဖါတံၢ်ကၠီထူမံၤသၣ်န့ၣ် တမ့ၢ်ဘၣ်တၢ်တဲအီၤဒိၣ်ဖု, ပှၢ်ကျိပိာ်ဒီးတယဲလၢဒီး ဘၣ်ဒီး ပှၤသုးဖိနာ်က့သ့ၣ် ပှၤကညီသုးဒီး ဖီၣ်န့ၢ်ပယီၤဒီးလံအသး, ဖီၣ်မ့ၢ်န့ၢ်ဒီးပယီၤဒီး ပှၢ် ပန့ၢ်ဒီးခိၣ်သၣ်ဃ့န့ၣ် ပှဲၤဖျၢၣ်ပှဲၤဖျၢၣ်ဒီး တအဲၣ်တဘၣ်ဘၣ်နၤ, ပှၢ်နၤဝံသးစူၤနီၤ ဒီပုၢ်ဒီဝဲၢ်သ့ၣ် ပှၢ်တၢ်ကအီၣ်ဒီးကီၢ်ယူၢ်ပူၤဃဲ ဒီးကီၢ်ယူၢ်ပူၤ ဒီးကလုၢ်သီၣ်ရှဲရှဲတဆဲဆဲဒီး သုကနၣ်သ့ဧါတသ့ဧါဒီး တအဲၣ်တဘၣ်ဘၣ်နၤ, ပှၢ်တဘျီန့ၣ် ဖါတံၢ်ကၠီထူန့ၣ် ကွၢ်လီၤဝဲဒၣ်ပှၤသ့ၣ်တဖၣ်န့ၣ် အၢ ဒီးတၢ်တဲအီၤဒိၣ်ဖု, တၢ်ဘူၣ်မ့ၢ်ဂ့ၤဒီး ကန့ၢ်ယၤသၢ လွံၢ်ဖျၢၣ်ယဲၢ်ဖျၢၣ်ဝဲတဝဲ ခိးကွၢ်ဆိကွၢ်ဆိ ခိးကွၢ်တုၤလၢတၢ်ဘှ့ၣ်တၢ်ဘှၣ်မးသၢ တဝဲဒၣ်, ပှၢ်တၢ်တဲဝဲပယီၤသုးဒီးပှၤကညီသုးန့ၣ် ဒုးလိာ်သးန့ၣ် တၢ်တဲဝဲဒၣ် ကျိပိာ်န့ၣ် ပှၢ်တ့ၢ်တၢ်မၤလၢဒီဒီနၣ်ရံၣ်နၤဧၢ, ပှၢ်တ့ၢ်တၢ်မၤဒီဒီနၣ်ရံၣ်န့ၣ် တဖျၢၣ်ဖိန့ၣ်ကျိဘှ့ၣ်, ကျိဘှ့ၣ်န့ၣ် အဝဲသ့ၣ်န့ၣ် ကနၣ်ထံတၢ်ဃဲ ဃဲဃဲဃဲနၤ, ကနၣ်ထံတဖျၢၣ်ဖိန့ၣ် ပှၢ်ပှၤကလုၢ်ကိးပသူကိးပတီၤလံနၤဧၢ, မ့ၢ်ဘၣ်မနုၤလဲၣ် ဘၣ်မနုၤလဲၣ်သ့ၣ်ညါဘၣ်, တဘျီန့ၣ် အဝဲသ့ၣ်န့ၣ်ဆိကမိၣ်န့ၣ်အ့ၣ် တၢ်ကိးပသူကိးပတီၤတခါအံၤဒီး ကဘၣ်မ့ၢ်ဒၣ်ပယီၤကလုၢ်လီၤနၤဧၢ ပှၢ်တဘျီဒီး ဖါတံၢ်ကၠီထူဒီး ဖါတံၢ်ကၠီထူယလီၤ ကွၢ်လီၤဝဲဒိၣ်ဖုဒီးသကိးသ့ၣ်တဖၣ်န့ၣ် ကဲထီၣ်ဒၣ်ဒိၣ်ဖုသ့ၣ်, တမံၤမံၤတမံၤမံၤသ့ၣ်မ့ၢ် ပကလဲၤကွၢ်ကၠူၣ်ခူသူၣ်ခူလံာ်နီတဘျီဘၣ်တဝဲ, ပှၢ်ဒိၣ်ဖုသ့ၣ်န့ၣ် ကွၢ်သးမ့ၢ်သးယၢ်ဟီ ယၢ်ဟီယၢ်ဟီနၤ ပှၢ်တၢ်တဲအီၤဒိၣ်ဖု လဲၤကဘၣ်ဘူၣ်ဧါ, ကျိဘှ့ၣ်ခါခါအံၤဒီး, အကျိဘှ့ၣ်နာ်က့သ့ၣ် တဲဝဲဒၣ် တမ့ၢ်ပလဲၤကွၢ်ဘူးဘူးဘၣ် ပမၤကၠီကၠိမ့ၢ်ယံာ်စဲးသ့တဲဝဲဒၣ် ခိၣ်နူာ်ကဘၣ်လဲၣ်ယဲတဲဝဲ တဘျီန့ၣ် အဝဲသ့ၣ်န့ၣ်တဲသးဘၣ်နၢ်ဘၣ်နၢ်ဒီး နၢ်ကုလိၤဂၤယဲနၤ, တဘျီန့ၣ် အဝဲသ့ၣ်န့ၣ်လဲၤကစီၤတၢ်ကိညီ ကိညီကိညီနၤဧၢ, တမၤသီၣ်တမၤသဲကလုၢ်ယဲဘၣ် လဲၤဘူးကတုၤလီၤန့ၣ် ကွၢ်ကၠိလၢ ယံာ်န့ၣ် ဖဲထံၣ်တုၤကွၢ်ကၠိဖျါန့ၣ် ပှၢ်တဝဲပယီၤန့ၣ်ဒ်ပှၤဖီၣ်န့ၢ်ဖဲန့ၣ် အိၣ်ဃုဂၤနွံဂၤယဲနၤဧၢ, ပှၢ်တၢ်တဲဝဲပှၤသုးဖိန့ၣ် တၢ်မၤဒုးမၤဒၢၣ်ပှၤဘံၣ်ဝဲစုလၢချၢန့ၣ် ပှၢ်ပယီၤသုးသ့ၣ်န့ၣ်ဟီၣ်နၤဧၢ, ပှၢ်ဆ့ကူဆ့ကၤဒ်ကဲကနဲတၢ်သွံၣ်တၢ်သွံၣ် တဘျီန့ၣ် ပှၤသုးဖိန့ၣ်ထုးထီၣ်ဒီဒီန့ၣ် တၢ်တဲဝဲဒၣ် ဝ့ၢ်ပှၤကိးပလိာ်ညါဘ့ၣ်န့ၣ် တပလိာ် တပလိာ် တပလိာ်နၤဧၢ အဝဲသ့ၣ်ကွၢ်ဒံးကၠီၣ်ထံမးသ့ၣ်ညါနၤဧၢ, ဝ့ၢ် ပှၤသုးဖိသ့ၣ်မၤတၢ်ဒူတလီၤဆီဒီးပှၤယံၤဘၣ်ဆိကမိၣ်ဝဲ, တဘျီန့ၣ် အဝဲသ့ၣ်ကွၢ်ဒီးတၢ်တမံၤန့ၣ် တဖျၢၣ်ဖိကိးတၢ်ဖဲန့ၣ် 10 ဘျဲၣ်ယံၤနၤ, ပှၤကညီသုးသ့ၣ်တဖၣ်န့ၣ် တၢ်တဲဝဲဒၣ် အဝဲဂဲၤလိာ်ကွဲပယီၤသ့ၣ်တဖၣ်န့ၣ် န့ဆၢဝဲဘျဲဘျီဒီး မၤသံကွံာ်ဒီး ကၢလီၤဖဲတၢ်ကပၤထံးန့ၣ် တဒု တဒုတဒုနၤဧၢ, ပှၤတဘျီန့ၣ် ပှၤသုးဖိသ့ၣ်န့ၣ် တဲသးတၢ်သီၣ်နံၤနူနံၤနူ အိၣ်ယံၤလီၤလၢဖီၣ်သးဖျၢၣ်တဘၣ်အံၤဘၣ်, တဘျီန့ၣ် အဝဲသ့ၣ်န့ၣ်က့ၤဃီၤလၢမဲာ်ညါန့ၣ်နၤ, က့ၤခံပီၢ်တဒၢဒီး ပှၤဂုၤပှၤဂၤသ့ၣ် ကဲဒိၣ်ဖုတဝဲ ပလဲၤမၤန့ၢ်ပယီၤခိၣ်သၣ်ဃံဂၤသ့ ဖါတံၢ်ကၠီထူတဲအီၤ အိၣ်ခိးကၠိဖိသ့, တၢ်ပှၤက့ၤဝဲခံပီၢ်တဒၢလီၤဒီး, တဒၢန့ၣ် အဝဲသ့ၣ်က့ၤချဲတၢ်မၤတဝဲဒၣ်, ဘၣ်မနုၤဃိလဲၣ် တၢ်လီၢ်တကျဲတတီၤအံၤဒီး အဝဲသ့ၣ်န့ၣ်စ့ဝဲဝံၤလံ တမ့ၢ်လၢဟဲက့ၤလီၢ်ခံဘၣ်တဝဲ, တဲသးဘၣ်နၢ်ဘၣ်နၢ်ဖျီကဒီးဆူညါန့ၣ်, အဝဲသ့ၣ်လဲၤလဲၤလဲၤဘူးကတုၤ အဝဲသ့ၣ်န့ၣ် တဲတၢ်သီၣ်နံၤနူနံၤမ့ၢ်အကလုၢ်န့ၣ်ဒိၣ်တစဲးဖိဟါ, ပှၤသုးဖိန့ၣ်က့ၤန့ၣ်ခံပီၢ်တဒၢလဲၣ်, ဘၣ်ဒီးပှၤသုးဖိလၢအကျါန့ၣ် မ့ၢ်ကဆံၣ်ဆါဘၣ်ဖုးလၢကျဲဆၢပူၤတီၤ, နၢ်ဟူလီၤဖဲလီၢ်ခံန့ၣ် တၢ်သီၣ်ကဒၢကဒၢဘျီဒီး နံၤနူနံၤနူဒီး ကဘၣ်မ့ၢ်ဒၣ်ပှၤကလုာ်လီၤနၤဧၢ, ပှၤတဲကျၢၤသးတဖိန့ၣ် ပှၤသုးဖိန့ၣ် ဟဲက့ၤညါအိၣ် 30 ဘျဲၣ်ဘျဲၣ်ညါယဲနၤ, ဟဲက့ၤစံၣ်တဖိန့ၣ် ထံၣ်ဝဲလၢတၢ်ဒီၣ်ကီတဖှဲးန့ၣ် ဖါတံၢ်ကၠီထူဒီးပှၤန့ၣ် ဝံၤထၢၣ်ဖးဒိၣ်တဂၤဖျၢၣ်, ပှၢ်လၢဖံဘၣ်ခိၣ်ဒီးကျိတၢ်တခိၣ်ယံၤလီၤ, ဟဲဒိၣ်ဒၣ်မရၣ်လဲၣ်, ပယီၤတၢ်မဲာ်ချံဝဲ, ဝ့ၢ် တဘျီန့ၣ် ဖါတံၢ်ကၠီထူဒီးပှၤသ့ၣ်တဖၣ်န့ၣ် တၢ်တဲဝဲဒၣ်တထုးထီၣ်ဘၣ်ဒီဒံး မ့ၢ်တကျီဘၣ် ပယီၤသ့ၣ်တဖၣ်န့ၣ်ကိးဘိဒံးဒီး, ဝ့ၢ် တဘျီန့ၣ် အဝဲသ့ၣ်ဖုးဘၣ်သးဒီးပျံၤတၢ်န့ၣ် ဟဲက့ၤစံၣ်လံနၤဧၢ, ဝ့ၢ် ဝဲတၢ်ပတုာ် တၢ်ပတုာ်ဝဲန့ၣ် ပှၤခးထွဲဘၣ်ခံဒီးကျိလံ, တဘျီန့ၣ် အဝဲသ့ၣ်န့ၣ် ဟဲက့ၤစံၣ်တိၤရံနၤ ဟဲက့ၤစံၣ်လီၤ ဟဲက့ၤစံၣ် ဟဲက့ၤစံၣ်လီၤ ဟဲက့ၤစံၣ်နၤဧၢ, ပှၢ်ဖဲဟဲက့ၤစံၣ်ခါန့ၣ် တၢ်တဲဝဲဖါတံၢ်အီသံးလၢညါန့ၣ် တၢ်တဲဝဲဒီသကိးအိၣ်သၢဂၤန့ၣ် အတၢ်သံတဂၤဒံး အိၣ်ဒီးက့ၤခံဂၤလီၤ, အံၤအိၣ်ဒီးခံဂၤန့ၣ် အတကိးဖဲအကျါတဂၤန့ၣ် တၢ်တဲဝဲဒၣ်မ့ၢ်စံၣ်ဒီးဝဲပိၢ်စါယလဲၣ်သ့ၣ်ညါဘၣ်, စံၣ်ဒီးတၢ်န့ၣ် တၢ်ဒီးမူခိၣ်စူၤဒီးတၢ်ဘျ့က့ၤ တကၠီဖိန့ၣ် လီၤကြၢးန့ၣ် ခိၣ်လီၤတဖျဲညါဖီ လီၤဃံဘျီဖဲန့ၣ်, ဝ့ၢ် အဒိၣ်ဖုသ့ၣ်စံၣ်လံ တဲဝဲဒိၣ်ဖု မၤစၢၤက့ၤ မၤစၢၤက့ၤနၤ, အိၣ် မၤစၢၤဒ်မၤစၢၤချုးလၢၤဘၣ်, တဲဝဲတဘျီန့ၣ် အဝဲသ့ၣ်န့ၣ် ကခးလီၢ်ခံဒီးခးတသ့ဘၣ် တၢ်ကျိနာ်က့သ့ၣ်ဒ်တဒ်သိးပှၤသုးဖိယံၤဘၣ်, အိၣ်တၢ်ဃုဂၤနွံဂၤလၢန့ၣ် ပှၤအိၣ်ဒီဒူၣ်ဒီထၢမၤတပ့ၤဘၣ်နၤ, ပှၤတဲပိၢ်စါန့ၣ် ပှၤသ့ၣ်တဖၣ်န့ၣ် တၢ်ဘူၣ်ဂ့ၤဒီးယ့ၣ် ဖဲအစံၣ်ဖျိးသ့ၣ်တဖၣ်န့ၣ်, ပှၤခးထွဲဝဲခံတကျိနၤ တဘၣ်ယံၤဘၣ်နၤ, မ့ၢ်တၢ်ဂ့ၤမတၤဒုးအိၣ်လၢဒ်တယၤတဘၣ်ယံၤဘၣ်. တတီၢ်ဖိန့ၣ် ပှၤသုးဖိဟဲတုၤလံနၤ, လၢန့ၣ်ဂၤန့ၣ် ဂဲၤထၢၣ်ပီၢ်န့ၢ်လီၤဒီး ဝဲလီၤတဖျ့ခိၣ်အံၤန့ၣ် ပှၢ်တၢ်တဝဲလိၤဆါယီၢ်ဆါကဂဲၤထၢၣ်, ဂဲၤထၢၣ်ပီၢ်န့ၣ်တချုးစံၣ်ဒီး ပှၤသုးဖိ ပှၤဖီၣ်ချုးကွၢ်ဒီး ဟဲ, ပဒိၣ်မလဲၣ်, နၤအံၤပှၤကညီဧါ, ဝဲဒၣ်ပယီၤတၢ်မဲာ်ချံဧါ. အါ တဝဲပယီၤတၢ်မဲာ်ချံဘၣ် တၢ်တဲအီၤသုးခိၣ်, ဝဲအံၤဒ်သးကဲဒၣ်ပှၤကညီလီၤ. ဒီးနကဲဒၣ်ပှၤကညီန့ၣ် သုကၠီၤဒီးကျိသုကၠီၤတဝၣ် သုတမ့ၢ်သုးဒီး, အဲၣ်ဒိးသုမၤတထၢၣ်ဖးဒိၣ်တဖျၢၣ်အံၤဒီး, ခဲလဲၣ်, မတၤဒုးအိၣ်ဝဲပူၤလဲၣ် ကွၢ်စၢ်တဘျီဒံး. တဘျီန့ၣ် အဝဲသ့ၣ်န့ၣ် ထုးထီၣ်ဝဲဒၣ်ပှၤတဂၤန့ၣ်ထၢၣ်န့ၣ်, အုၣ်ဒီးကွၢ်ကွၢ်, အထံၣ်ဝဲကဲ ကဲဒုးတကဒိၣ်ခံကဒိၣ် ကဲဒုးအိၣ်ယဲ တၢ်မၤပှဲၤပှဲၤလဲၣ်ဒီးတဲတဘၣ်ယံၤဘၣ်, တၢ်မၤလၢအကျါန့ၣ် တၢ်အိၣ်ဒီးဃဲၤက့ၣ်ကျီတဘ့ၣ်နၤဧၢ. ပှၤသုးဖိကွၢ်လီၤအ့ဒီး နသုထၢၣ်သရၣ်ဒုး တမ့ၢ်လၢထၢၣ်ကလီကလးဘၣ်. ထၢၣ်ဒုးသုကဘၣ်မၤတၢ်တမံၤမံၤနၤ, အပူၤအိၣ်ဒီးမိၢ်ကၢ်မူးမူးနီၢ်နီၢ်တၢ်ဖိတၢ်လံၤ, အံၤဒီးအိၣ်ဒီးတဃဲၤတဘ့ၣ်, ကဲ, နကဲတဲပျးတထံၣ် ပှၤတဲအီၤ, တဲပျး, သုဟဲဒၣ်ခီၣ်ထံးခီၣ်ဘိယလဲၣ်, သုကဲမတၤဒုလဲၣ်, သုကဲတၢ်မဲာ်ချံဧါ, သုကဲမတၤဒုတမံၤလဲၣ်, ကဲတဲပျးနီၤ. နမ့ၢ်တဲပျးမ့ၢ်လိၤမ့ၢ်ဘျၢ မ့မ့ၢ်တၢ်နီၢ်ကီၢ်ဒုန့ၣ်, အတဘၣ်တၢ်နီတမံၤဘၣ်. နမ့ၢ်လံၣ်မ့ၢ်လီဘၣ်ဖုးဒုဝဲဒၣ်ဒီး တချုးလၢပမၤသံနၤဘၣ်ဒီး, ပကမၤဆူးမၤဆါနၤဒ်သိးပမၤပယီၤသ့ၣ်တဖၣ်န့ၣ် ထံၣ်ယၤ ပယီၤသ့ၣ်တဖၣ်ကွၢ်လီၤဒံး. ပှၤဝဲကွၢ်လီၤပယီၤသ့ၣ်တဖၣ်န့ၣ်, ပှၤဝဲပျံၤညါ စုတနီၤနီၤခီၣ်တနီၤနီၤဝဲန့ၣ်နၤ ပှၤ တဘျီန့ၣ် အဝဲတဲပျးဝဲ, ဝဲဒၣ်ဒီးပခီၣ်ထံးခီၣ်ဘိန့ၣ် တၢ်တဲပဟဲမၤတၢ်လၢ အဝဲဒၣ်ပှၤ ခူၣ်လၢာ်ခူၣ်လ့သ့ၣ်တဖၣ်န့ၣ်မး တၢ်တဲအီၤသုးခိၣ်သ့ၣ်ဧၢ ဝံသးစူၤနၤ မၤဝဲမၤသံဝဲသးတဂ့ၤ ဒ်ဝဲဒၣ်သးဟံၣ်ဖိဃီဖိဒံး. ကဲ, မ့ၢ်နကဲမတၤဒုတမံၤလဲၣ်. နဟးထီၣ်ဟးလီၤန့ၣ် ပှၤဟးကၠီၤဃ့ၢ် ပှၤဟးကၠီၤကွၢ်န့ၣ် ပှၤကၠီၤတမျိုး, နသုတၢ်နသုကၠီၤဒီးလၢဃဲၤက့ၣ်ကျီၤဟဲ မ့ၢ်သုပာ်ဒီးက့ၢ်ခီမ့ၢ်လဲၣ် ကဲ တဲလိၤလိၤဘျၢဘျၢ. ဘၣ်သ့ၣ်သ့ၣ်ဒီးသု မ့ၢ်တဲလိၤလိၤဘျၢဘျၢဒီး နမ့ၢ်တဲလိၤလိၤဘျၢဘျၢဒီး တၢ်ကမၣ်မ့ၢ်ဒိၣ်ဒီး ပမၤလီၤဆံးန့ၢ်သုသ့. သုမ့ၢ်တတဲလိၤလိၤဘျၢဘျၢဘၣ်ဒီး မ့ၢ်တဘၣ်န့ၣ်ပသူၣ်ပသးဘၣ်ဒီး ပကမၤသံနၤလီၤ တၢ်တဲအီၤ. ဝဲဒၣ်ဒီးပကဲဒၣ်တၢ်ဒီၣ်ကီးလီၤ တၢ်တဲအီၤသုးခိၣ်ဝဲဒၣ်. ဟါ, တၢ်ဒီၣ်ကီး, တၢ်ဒီၣ်ကီးန့ၣ် ပိၢ်စၢ်ယဲလၢမ့ၢ်လီၤ ကဲတဲပျးဒ် နဟးလူၤဒီၣ်ပှၤခိၣ်သၣ်ဃံယဲန့ၣ်ဧါ. ဒ်ပလူၤဒီၣ်ပှၤခိၣ်သၣ်ဃံ ဒ်ဝဲဒၣ် လၢညါဒီးသးဟဲမၤတၢ်ဖဲ ပှၤခူၣ်လၢာ်ခူၣ်လ့တတီၤတဘျီဒ်န့ၣ် သးတိၢ်နီၣ်ဒီးဝဲဒၣ်သးဒိၣ်ဖုဝဲန့ၣ်တဖှဲးဒီးက့ၤ အဝဲသ့ၣ်သ့ၣ်န့ၣ် အသ့ၣ်ခိၣ်အိၣ်ဝဲဒၣ်ဒီး တရိးဖုပှၢ်တဂၤ အလိၣ်ဘၣ်ပှၤခိၣ်သၣ်ဃံခီၣ်ထံးခီၣ်ဘိန့ၣ် မၤလၢပှၤကလ့ၢ်ပှၤကဖုအိၣ်ဒၣ်တၢ်သ့ၣ်တဖၣ်န့ၣ် အံၤန့ၣ် အဝဲလိၣ်ဘၣ်က့ၤလၢပှၤခိၣ်သၣ်ဃံ, ပှၤခိၣ်သၣ်ဃံဒ်ပှၤတဝဲဒၣ် ဒ်ပမၤန့ၢ်န့ၢ်တစှၤယဲလံဘၣ်တဝဲ. ဒီးနမၤန့ၢ်အန့ၢ်တစှၤဒီး မ့ၢ်နမၤန့ၣ် မ့ၢ်နဆိကမိၣ်ဘၣ်ယဲလဲၣ်. သုကဲဒၣ်ပှၤကညီကဒဲဒဲ သုကဟးမၤလိာ်သးယဲန့ၣ်တသ့ဘၣ်. ခံမံၤတမံၤန့ၣ်, ကဲ, နၤန့ၣ်နမၤန့ၢ်ပှၤကညီခိၣ်သၣ်ဃံဆံးအါလံလဲၣ်. ပှၢ်နၤတၢ်တဲအဝဲဒၣ်သုးခိၣ်, မ့ၢ်ဘၣ်ဃးလၢသးကစၢ်တဂၤဒီး သးတဲလီၤတံၢ်တဘၣ်ဘၣ်နၤ, ဘၣ်ဆၣ်သနာ်က့ဒီး အစှၤကတၢၢ်ဒီးဖျၢၣ် 10 လီၤ မ့ၢ်ဘၣ်ဃးလၢသးန့ၣ်, ဘၣ်မနုၤဃိသးမၤမ့ၢ်န့ၢ်န့ၣ် သးန့ၢ်ကျိၣ်န့ၢ်စ့ဒီဒုၣ်ဒီထၢညါ. အဃိန့ၣ် ဝံသးစူၤ တဲဝဲဒၣ်သးအိၣ်ဒီးသးဖိသးမါ သးကဘၣ်လုၢ်အီၤသးဖိသးမါန့ၣ်, ဒီးသုးခိၣ်ယီၤဖဲန့ၣ်ဒီးတၢ်တဲအီၤဒီး နကလုၢ်အီၤနဖိဆၣ်မါဟုးန့ၣ်, တၢ်ဖံးတၢ်မၤလၢအဂုၤအဂၤအိၣ်ဒီဒူၣ် န့ၢ်စ့စးနာ်က့သ့ၣ်န့ၣ် တၢ်လီၤဘၣ်ယိၣ်ဒိၣ်နဂီၢ်တအိၣ်ဘၣ်. အအံၤနသုဟးမၤတၢ်သ့ၣ်တဖၣ်န့ၣ် အကဲဒၣ်တၢ်မူးတၢ်ရၢ်ဖးဒိၣ်ညါ သုတသ့ၣ်ညါယၤ. သ့ၣ်ညါအံၤတၢ်တဲအီၤ, ဒီးနသ့ၣ်ညါလံနမၤဒံး တဲတယၤတဘၣ်ဘၣ် တဲဝဲဒၣ်, ဘၣ်မနုၤအန့ၢ်ကျိၣ်န့ၢ်စ့အါဒီး သးမၤယံလီၤ. ကဲ, သုးခိၣ်ယီၤတၢ်တဲအီၤ နသုမၤတၢ် နမၤတၢ်က့န့ၣ် နဖိနမါသ့ၣ်ညါပိာ်ထွဲနခံဧါ. မ့မ့ၢ်ဘၣ်ဃးလၢယဖိယမါဒီး တသ့ၣ်ညါပိာ်ထွဲယခံဘၣ် တဲဝဲဒၣ်. တၢ်မၤဒီးသးမၤန့ၣ် သးမၤခူသူၣ်ခုလံလီၤ. တၢ်မၤဒီးသးအိၣ်လၢတၢ်သးဖံးသးမၤန့ၣ် ဆၢဆၢမးသးဆဲးကျိးဒီးသးဖိသးမါတဘျီတခီၣ်, ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ် အီၤန့ၣ်တဆဲးကျိးဖိမါကီကျီဘၣ်, တၢ်မၤလံအီၤဝဲယဲန့ၣ် ပှၢ်နၤသုးခိၣ်လၢဝဲတဂၤတၢ်ဟဲဃီၤဖြီဖြီကဲတၢ်တဲအီၤဒီပုၢ်, န့ၣ်နကဲတၢ်ဒီကီးယီၤဒီး မ့ၢ်ဝံသးစူၤမ့ၢ်သ့မ့ၢ်ဘၣ်နပတုာ်ကသ့ကဒီးယၤ. ပှၢ်, တၢ်တဂၤန့ၣ်ဒီးတၢ်တဂၤအံၤလီၤ တလံတလီၤလၢၤယ့ဘၣ်နၤဧၢ. တဲဝဲဒၣ်နၤပှၢ်တၢ်တဲအီၤသုးခိၣ်, မ့ၢ်ဘၣ်ဃးလၢတၢ်ဖံးတၢ်မၤဝဲဒီး ပှၢ်ဆိကမိၣ်သးခီၣ်ထံးခီၣ်ဘိဒီးတပတုာ်ညီဘၣ်, တၢ်မၤအၢမၤသီဝဲလၢကမၤညါလၢကတၢၢ်ကတၢၢ်လီၤ. ပှၢ်သုးခိၣ်ယီၤလၢဝဲဒၣ်ပှ့ၤတၢ်န့ၣ် တၢ်ဒၣ်ညါမဲာ်သးပၢ် နမၤတၢ်တမီၢ်အံၤလံမးန့ၣ် နတပီၢ်ယၢ်လီၤနသးဒံးဘၣ်. ကဲ, အံၤဒ်နတၢ်ကမူးတၢ်ကမၣ်ဒိၣ် နကဲတဲပျးဒံး. ဖဲနတဲနလဲၤခူၣ်လၢခူၣ်လ့န့ၣ်, ဒီးကီၢ်ကျိးန့ၣ်, အအိၣ်ဝဲဒၣ်သဝီခဲလၢာ်တဖျၢၣ်လဲၣ်, ကီၢ်ရ့ၣ်ခဲလၢာ်တက့ၢ်လဲၣ်, တၢ်လီၢ်ဖဲလဲၣ်တတီၤလဲၣ်တဲပျး. ဘၣ်မနုၤဖဲကီၢ်ပယီၤပူၤဒီး ပှၤခူၣ်လၢခူၣ်လ့ဒီဒူၣ်, ဒီးဘၣ်မနုၤလၢပှၤမၤလၢကီၢ်ကျိးဒီးအိၣ်ဒီဒူၣ်ယဲ, နတဲလီၤတံၢ်တဘၣ်ခဲလၢာ်တခါခဲလၢာ်တခါ, ခံမံၤတမံၤဒီးပှၤသုးဖိဖဲတၢ်တပှဲၤတဘၣ်ဆၣ်သနာ်က့န့ၣ် တဘျီခီၣ်လဲၤဝဲတတုၤဘၣ်. တဂၤလၢတၢ်လီၢ်တၢ်ကျဲ ဝဲသုဟးလူၤစၢ်ကွၢ်တၢ်န့ၣ် လဲၤတတုၤဘၣ်အိၣ်, ဒီးလဲၤတုၤဒီးကအိၣ်တနီၤနီၤ. ကဲ နဒူနတဝီဖဲလဲၣ် ကဲတဲပၠးထံၣ်. တဘျီန့ၣ်ကိးလီၤပၠးဝဲအကစၢ်ဒူကစၢ်တဝီမံၤ တၢ်မၤဒုးလၢအအိၣ်တၢ်ကီၢ်ကျိၤ ကၠီမုၢ်ဒုကျိၤန့ၣ် တဲပၠးဘၣ်. တဘျီန့ၣ်သုးခိၣ်ယီၤသံကွၢ်ကဒီး ဖဲသုဟးထီၣ်ဟးလီၤသုမၤတၢ်ဖံးတၢ်မၤတၢ်ဒီကီးတၢ်ဖံးတၢ်မၤအံၤန့ၣ် အခိၣ်န့ၣ်မတၤတဂၤလဲၣ်. ပှၤကိးလီၤဝဲဖါတံၢ်စီၤထူ, ဖါတံၢ်စီၤထူနၤ. တၢ်မၤဒီးဖါတံၢ်စီၤထူဒီး တၢ်ဂ့ၢ်တၢ်ကျိၤဒီး တတဲလီၤတံၢ်လီၤဆဲးလီၤဒံး ပှၤသုးဖိသမံသမိးတတဲဘၣ်ဒီးတတဲဘၣ်နၤ, အိၣ်တၢ်လီၢ်တၢ်ကျဲဖဲလဲၣ်တက့ၢ်လဲၣ် ဖဲလဲၣ်တက့ၢ်လဲၣ်. ဘူးလၢကီၢ်ဆၢတရူးကီၢ်လဲၣ်န့ၣ် တတဲဝဲယဲၢ်ဘၣ်. တဲကီၢ်ကျိၤဒီးပှၤမၤလၢာ်မၤလ့ဟီန့ၣ် ပှၤတယာ်တဘၣ်နၤ, ပှၤသံကွၢ်သံဒီးတပီၢ်ထီၣ်ဘျီဒီး တၢ်ကၠီဖီန့ၣ် ပှၤမၤဆူးမၤဆါအီၤလံ, ပှၤဖးဖျၢၣ်ကိးပသူလံနၤ, တၢ်တဲအီၤသုးခိၣ် မၤယဲန့ၣ်တဂ့ၤ ဝံသးစူၤလီၤ တဲဝဲဒၣ်, မၤသံယၤတဂ့ၤ ယသံတဘူၣ်ဒံးဘၣ် တဲဝဲဒၣ်. မၤသံနၤတဂ့ၤ နသံတဘူၣ်ဒံးဒီး နသုဟးမၤသံဝဲညီမး, သုဟးဒီၣ်တိၤပှၤခိၣ်သၣ်ဃံန့ၣ် လ့တကံကၠီၣ်ဝဲက့ၤပှၤတမူဒံးဒီး ပှၤမၤကပ့ၢ်ဒီးယၤ, သုတၢ်ဒိသူၣ်ဒိသးတအိၣ်ဒီး သုကဲဒၣ်ပှၤကညီကဒဲဒဲနာ်ကသ့ၣ်ဂ့ၤ, နတၢ်ကမၣ်အိၣ်ဒီး ယကဘၣ်စံၣ်ညီၣ်နၤလီၤ တၢ်တဲအီၤ. ဘၣ်ဃးလၢတၢ်ဒီကီးဒီးနၢ်ဟူထီၣ်သါလီၤယဲၢ်မး. အဃိန့ၣ်ဒီး တၢ်ဝဲဒၣ်ပျၢ်လိာ်တသ့ဘၣ်, ဝဲဒၣ်ကဘၣ်မၤသံလီၤ, သုတမ့ၢ်လၢပှၤဂ့ၤပှၤဝါဘၣ် တဲဝဲဒၣ်. ပှၤကိးပသူလဲၤလိၤ, မ့ၢ်ဘၣ်ဃးလၢဖါတံၢ်စီၤထူဒီးပှၤန့ၣ် အိၣ်လၢယံၤန့ၣ်ကနၣ်ကၠိဃိတၢ်န့ၣ် ဟဲကွၢ်ဒုးခူသူၣ်ကလဲၤကွၢ်တဘူးလၢၤယဲၢ်ဘၣ်နၤဧၢ. ပှၤကနၣ်ဃီ, မ့ၢ်ယဒိၣ်ဖုအီၤန့ၣ်ဒီး ပှၤဘၣ်ဒီးတယံာ်ဘၣ်ဒီးက့ၤလၢလရာ်ပူၤလီၤ သ့ဝဲဝဲန့ၣ်ဒုးနၤ. တဘျီတဘျီဒီး ဝဲသ့ၣ်န့ၣ် ကနၣ်ဝဲဒိၣ်ဖုန့ၣ် ကိးပသူဒီးကိးပသူ, ကိးပသူတဖျၢၣ် ပှၤန့ၣ်ဘၣ်ဒီးတၢ်ကလုၢ်ဘှံး, မၤယလၢ ဘှံးဘျီဒီးဘၣ်ဒီးပှၤမၤသံတၢ်လံ, ပှၤတုၤလီၤဖဲတၢ်လူၢ်ကပၤထံး, တၢ်ဃၢၤထံးတၢ်ခဲကျါဒီးပယီၤကၠိၣ်ကျါန့ၣ်, တဘျီန့ၣ် တၢ်တဲပှၤဝဲသ့ၣ်န့ၣ် ကကွၢ်ဆ့ၣ်နီၤကွၢ်သးမဲာ်သၣ်ယဲၢ်ဟီ, ယဖါတံၢ်အီသံးဒီးပှၤဒီးသံခံဂၤလၢာ်လံ, အိၣ်ဒီးယနီၢ်ကစၢ်တဂၤလၢနၤဧၢ, ပှၤဖးဖျၢၣ်ပျံၤတၢ်လံနၤဧၢ, ကွၢ်ထီၣ်ဝဲဖါတံၢ်စီၤထူမဲာ်သၣ်န့ၣ် ပှၤတၢ်တဲအီၤဒိၣ်ဖုဧၢ, အံၤမၤဂ့ၤယလဲၣ်ဒၣ်ပှၤ, ဟဲဒၣ်တဘျီဘျီဒီးတန့ၢ်ပှၤခိၣ်သၣ်ဃံ, ခံဘျီဘျီဒီးတန့ၢ်ပှၤခိၣ်သၣ်ဃံ, အံၤဒီးသးသကိးဒီးသံတဂၤဝံၤတဂၤ, တဂၤဝံၤတဂၤ, အိၣ်ဒၣ်က့ၤသးတဂၤလီၤနၤဒၣ်အံၤ, နကမၤနီၤခဲလၢာ်တပၤလဲၣ်ဒၣ်အံၤ, မ့ၢ်ကက့ၤလၢဟံၣ်လူၤဃီဟါ အိၣ်တဲဝဲဒၣ်တယာ်တဘၣ်ဒံးဘၣ်နၤဧၢနၤ, အိၣ်ခါခါအံၤသ့ၣ်ခိၣ်နူာ်စိၤပ့ၤပိာ်ကၠီတဲဝဲဒၣ်, လဲၤတၢ်န့ၣ်ဒီး တိဒီးပှၤသုးဖိ, ဟဲက့ၤဒီးလၢတကပၤဒီးတိဒီးပှၤသုးဖိ, တၢ်အံၤတၢ်ပှၢ်တဃဲၤဒီးထံၣ်တသးဒုးလၢာ်နၤ, ကဲ, ဆိကမိၣ်သးမ့ၢ်န့ၣ် ပကတရံးဒၣ်လၢတၢ်လူၢ်ဝၣ်ဘးခီလၢန့ၣ်တကပၤယၤတၢ်တဲ, မ့ၢ်ပကလဲၤစၢ်ကွၢ်ဒီးလၢန့ၣ်တပၤဒီး တဘျီန့ၣ် တၢ်တဲအဝဲသ့ၣ်သ့ၣ်န့ၣ် ပှၤဝံဒီးထၢၣ်ဖိမီၤဖိဒီး ဝဲသ့ၣ်ဖျိကဒီးလၢဝဲတကပၤနၤ, တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤဒီးလဲၤ, လဲၤဒီးလဲၤနၤ, လဲၤတၢ်ဖဲတ့တၢ်ဒီးဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်လီၤဒီး မုၢ်ဟါတုၤန့ၣ် အဝဲသ့ၣ်သ့ၣ်န့ၣ်, မုၢ်ဟါတုၤလီၤဒီး အဝဲသ့ၣ်န့ၣ် ပှၤတၢ်တဝဲဆးလီၤလီၤဆးလီၤကျဲလံ, ဘၣ်မံလၢပကၠီၤထံကျါမနၤကျါန့ၣ် တၢ်တဲဝဲဒၣ် မၤကဲမ့ၣ်အူဖးဆါမးတဘူၣ်လၢၤဘၣ်နၤဧၢ ပှၤနၤတဘျီန့ၣ် အဝဲသ့ၣ်န့ၣ် အီၣ်ကဒီးဝဲတၢ်အီၣ်တၢ်အီဒီး ဟးကၠီၤဝဲဒီးကအိၣ်ယဲၢ်သၢ, တတဲဝဲခဲလၢာ်ခဲဆ့လၢကဆိးဒီးကတယံာ်ဘၣ်, တုၤလၢအဝဲသ့ၣ်သ့ၣ်န့ၣ် အီၣ်ဝဲဒၣ်တၢ်အီၣ်တၢ်အီဝံၤန့ၣ် အဝဲသ့ၣ်န့ၣ် လီၤဘှံးလီၤတီၤန့ၣ်တီၢ်လီၤဒီးမံအီၤယဲၢ်လီၤနၤ, တဘျီန့ၣ် အဝဲသ့ၣ်သ့ၣ်န့ၣ် မံဒီးမံ, မံဒီးမံန့ၣ်, ပှၤလၢအဝဲသ့ၣ်သ့ၣ်တၢ်မံမီၢ်ပူၤန့ၣ် တၢ်တဲဝဲဒၣ် တၢ်မံမီၢ်န့ၣ်ကျီၤလီၤသးနၤဧၢ ပှၤအဝဲသ့ၣ်န့ၣ် မံမီၢ်ဒၣ်လၢ အဒိၣ်ဖုဖဲပှၤသုးဖိဖဲဖီၣ်န့ၢ်မုၢ်ဟါလီၤဒီးတၢ်မၤသံထီၣ်န့ၣ် တၢ်ဟဲလၢအအိၣ်န့ၣ်ပှၤ အတၢ်န့ၣ်သွံၣ်လီၤပှီၢ်ယုၢ်ဒီးမဲာ်ထံမဲာ်နိ ဟဲတဲဝဲဒိၣ်ဖုကၠီၤထူဒီးပှၤသ့ၣ်တဖၣ်န့ၣ်, တၢ်တဲဒိၣ်ဖုသ့ၣ်ဧၢ, အအံၤဒ်သးသံလံ, တဲဝဲဒၣ် အအံၤဒ်တယံာ်ဘၣ်ဒီးသုဒုးကဘၣ်က့ၤပျးသးခံလီၤ, သုမ့ၢ်ဆဲးလဲၤဒီးဆူညါဆူညါန့ၣ် အဃိန့ၣ် ကျဲလၢအဂ့ၤကတၢၢ်န့ၣ် ဒွဲက့ၤဆိဘၣ်ကလီၢ်ခံ, ဒွဲမ့ၢ်ဘၣ်ဃးလၢပှၤခိၣ်သၣ်ဃံဒီး နမၤလၢခံသ့လီၤ. ခံမံၤတမံၤန့ၣ် ဘၣ်ဘၣ်တဘၣ်ဘၣ်န့ၣ် သုမ့ၢ်က့ၤဟးဒၣ်လၢသုကစၢ်ဒူသုကစၢ်တဝီဒီး ဘၣ်သ့ၣ်သ့ၣ်ဒီးသုကပူၤဖျဲးဘၣ်ဒီးတၢ်အၢတၢ်သီဒီးတၢ်သံတၢ်ပှၢ်, မ့မ့ၢ်သုမ့ၢ်သးဆၢတဲာ်လီၤန့ၣ် သုသးဒီးလဲၤဆူညါကွ့ၢ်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 ဒီး သုကဘၣ်တိၢ်နီၣ်ဒ်သိးသး သုကဘၣ်က့ၤပျးသးခံ တဲဝဲဒၣ်. အဃိန့ၣ် သးသူၣ်ကိၢ်သးဂီၤလၢသုဂီၢ်ဒီး သးဟဲတဲကျၢၤန့ၢ်သုလီၤ. တဲကတၢၢ်ဝံၤဒီး ပှၤနၤ တၢ်တဲဒၣ်တၢ်လီၤမၢ်နၤ, တုၤလၢလီၤမၢ်လီၤဒီး ပှၤအဝဲသ့ၣ်န့ၣ် ဖုးသံနီၣ်လီၤသးကိးဒီးနၤဧၢ, မုၢ်ဝါထီၣ်လိၤနၤ မုၢ်ဝါထီၣ်လိၤလီၤန့ၣ် အဝဲသ့ၣ်န့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤ တဲဝဲတၢ်မုၢ်မီၢ်အဂ့ၢ်အကျိၤန့ၣ်, တဲလီၤဒီးပှၤအဝဲသ့ၣ်န့ၣ် ကၠီၣ်ထံလိာ်သးတဂၤ တဂၤန့ၣ် ပျီဒိၣ်ဖု, နဆိကမိၣ်ယလီၤ, ဟါ, နစ့ကူယလဲၣ် ဝဲနၤဒၣ်တၢ်မံမီၢ်ဒီး ဒ်သိးသိးသးယဲၢ်ကိးဂၤဒဲးဒီး ဘၣ်သ့ၣ်သ့ၣ်ဒီးကကဲထီၣ်ဘၣ်ဖုးဒ်သိးပဒိၣ်ဖုန့ၣ် ဟဲပျဲမံမီၢ်ဝဲဟီဧါ. ကဲ, မ့ၢ်န့ၣ်ကျဲလၢအဂ့ၤကတၢၢ်ဒီး ပက့ၤအိၣ်ဘှံးအိၣ်သါဆိဘၣ်ကၠီလၢ ပတၢ်လီၢ်တၢ်ကျဲဒီး ပက့ၤဆှၢဝဲသ့ၣ်ခိၣ်အီၤ ပက့ၤဆ့ၣ်နီၤတၢၣ်ပီၣ်တၢၣ်ပီဝံၤလီၤဒီး ပကက့ၤတၢ်လၢပသးဒူသးတဝီ ဖါတံၢ်ကၠီၤထူတဲအီၤ. ဟဲသးဘၣ်နၢ်ဘၣ်နၢ်တပှဲၤန့ၣ် ဟဲက့ၤလံ, ဟဲက့ၤဒီးဟဲက့ၤ, ဟဲက့ၤလၢကျဲနာ်က့သ့ၣ် တၢ်တဲဝဲဒၣ် ပှၢ်ကဘၣ်လူၤကွၢ်ခူသူၣ်ခူလံၤတၢ်ယ့ၢ်လီၤ. တၢ်န့ၣ်ဘၣ်ပျံၤဘၣ်ဖုးယ့ၢ် မ့ၢ်ကဘၣ်တိၢ်နီၣ်ဒီးပယီၤသုးဧါ, မ့ၢ်တိၢ်နီၣ်ဒီးပယီၤသုးဒီးပယီၤသုးယါဒီး မ့ၢ်တိၢ်နီၣ်ဒီးပှၤကညီသုးဒီးပှၤကညီသုးယါဒီးနၤ အဃိန့ၣ် တၢ်တဲမ့ၢ်ဘၣ်ဃးလၢပှၤကညီသုးတနီၤနီၤန့ၣ် ဟးလူၤစၢ်ကွၢ်တၢ်န့ၣ် တၢ်တဲဝဲဒၣ် တဘျီတခီၣ်န့ၣ်ဟဲတုၤလၢ ယိၤသုး ယိၤထံအကီၢ်ယ့ၢ်, ဟဲနာ်က့သ့ၣ် တၢ်တဲဖဲန့ၣ်ဆၢကတီၢ်ခါန့ၣ် ယိၤသုးဒီးပှၤကညီသုးတၢ်တခးလိာ်သးယ့ၢ်ဘၣ်နၤဧၢ, ထံကျိဖိဖဲန့ၣ်တဘိန့ၣ် ထံကျိဖိခဲလၢာ်ဒီးဘိဘိလၢဒ်တယာ်တဘၣ်ဘၣ်. အဃိန့ၣ်မ့ၢ်ဘၣ်ဃးလၢ ယိၤတဝီတဖျၢၣ်န့ၣ် ကွၢ်ဖဲန့ၣ်တသီခံသီ တၢ်အိၣ်သးဒ်လဲၤတလၢသးလံမၢ်. တဘျီန့ၣ် အဝဲသ့ၣ်န့ၣ် ဟဲက့ၤလၢကစၢ်ဒူကစၢ်တဝီန့ၣ် တၢ်တကဲလိာ်သးလၢအသုသ့ၣ်နီတမံၤယ့ၢ်ဘၣ်နၤ. မ့မ့ၢ်အိၣ်ဖဲဒူပူၤဝီပူၤဒီးတဲတဘၣ်ဘၣ်. တၢ်မၤမ့မ့ၢ်လၢယိၤသုးသ့ၣ်တဖၣ်န့ၣ်ဒီး ထွဲဝဲလၢလီၢ်ကျဲန့ၣ် လၢအမူဒါမူဒါအိၣ်န့ၣ် ပှၤဖါတံၢ်ကၠီထူဒီးပှၤသ့ၣ်တဖၣ်န့ၣ် တုၤမ့ၢ်ဟဲက့ၤတုၤဒီးဖဲအသ့ၣ်ခိၣ်ဘျီဒီး ပှၤသ့ၣ်ခိၣ်သံကွၢ်ဒီးဖျီၣ်နၤအံၤ လဲၤဒီးတဘျီညါအံၤဒီး မ့ၢ်ဘၣ်ဂီၢ်ယၤ ပှၤဖါတံၢ်ကၠီထူဘၣ်ဂီၢ်ဘၣ်နၤ တၢ်တဲအီၤသ့ၣ်ခိၣ်, ပှၤလဲၤတၢ်တဘျီခံဘျီဒီး လဲၤဘျီဘျီဒီးတကိးလီၤကၢ်တဂၤ, လဲၤကဒီးခါတဘျီဒီးတကိးန့ၣ်လီၤကၢ်ဒီးတဂၤဒီး, ပှၤမၤဒီးယလဲၤနၤတၢ်အံၤ ခိၣ်နူာ်စိးပ့ၤပိာ်ကၠီသ့ၣ်ခိၣ် ဒီးသ့ၣ်ခိၣ်တၢ်တဲအီၤန့ၣ် သုလဲၤဒီးခဲလၢာ်တပၤလဲၣ်, လဲၤမုာ်ဖဲတၢ်လူၢ်ဖးဒိၣ်ခံဖျၢၣ်န့ၣ်မၢ်တဝဲ, အပှၤနသုလဲၤတၢ်လဲၤလၢခါဃၢၤတတီၤဒီး တၢ်တဲအီၤနသုလဲၤဖဲတၢ်လီၢ်တတီၤန့ၣ် သုသ့ၣ်ညါလီၤတမ့ၢ်ဧါ, ဘၣ်ဃးလၢပှၤသုးဖိပယီၤသုးပှၤကညီသုးန့ၣ် ဟးတဲာ်က့ၤဟးစၢ်ကွၢ်တၢ်ဖဲန့ၣ် ဘၣ်တဂၢၢ်လိာ်သးမးမးလီၤ, နသုလဲၤဒံး ဆိကမိၣ်သးသုသ့ၣ်ညါလံဒီး ဒီးသ့ၣ်ညါ, ဆိကမိၣ်သး, ဒီးသ့ၣ်ခိၣ်န့ၣ် တဲဝဲဒၣ် သုတဲတၢ်လူၢ်ခံဖျၢၣ်န့ၣ် မ့ၢ်ဆိကမိၣ်သးသုကတရဲး သုလဲၤဖဲလိၤလိၤဘျီဒီး တယာ်တဘၣ်ယံၤနၤ တဲဝဲဒၣ် အံၤသုကမၤက့ၤယဲလီၤ. ဖါတံၢ်ကၠီထူတဲအီၤ ဆိကမိၣ်သးကအိၣ်ဘှံးနီၣ် တနွံခံနွံအသ့ၣ်ခိၣ်, တနွံခံနွံလီၤဒီး ယကက့ၤစၢ်ကွၢ်လၢယကစၢ်ဒူယကစၢ်တဝီနၢ်တဘျးဖိဝဲ, မ့ၢ်တၢ်အိၣ်သးကမၤသးယဲလဲၣ်. အသ့ၣ်ခိၣ်တဲဒီး မ့ၢ်က့ၤဒီးမၤမူမူနီၢ်နီၢ် တၢ်တဘျီညါအံၤ, ဒီးမ့ၢ်တန့ၢ်ပှၤကညီခိၣ်သၣ်ဃံဘၣ်ဆၣ်သနာ်က့ဒီး ဟဲက့ၤမ့ၢ်ပူၤဖျဲးကွၢ်ဒီးတထံၣ်န့ၣ်ဘၣ်လံ တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီ, အိၣ်ဖဲန့ၣ်တနွံခံနွံလီၤန့ၣ် ပှၢ်အဝဲသ့ၣ်န့ၣ်ဒုး ကတဲာ်ကတီၤကဒီးတၢ်ဖိတၢ်လံၤလံ. အဝဲသ့ၣ်န့ၣ် ကလဲၤပျးဒီးဖါတံၢ်ကၠီထူခံနၤဧၢ, ဖါတံၢ်ကၠီထူန့ၣ် ကက့ၤလၢအကစၢ်ဒူအကစၢ်တဝီန့ၣ် ဆိကမိၣ်ထီၣ်ဝဲဒၣ် မ့ၢ်က့ၤတုၤလၢကစၢ်ဒူကစၢ်တဝီဒီး ဖိမါမ့ၢ်အ့န့ၣ်ဒုး ပှၢ်ဖိမါနာ်က့သ့ၣ်တယွဲလၢၤဘၣ်, မ့ၢ်ဘၣ်မၤခိၣ်သၣ်ဃ့တဂၤကမၤယဲလီၤနၤ. ပှၢ်နၤတၢ်တဲတဖျၢၣ်ဒ်နၤ, တဲနာ်က့တဘျီခီၣ် သူၣ်တမုာ်သးတမုာ်ယၤ တၢ်မၤတၢ်ဂ့ၢ်အိၣ်ကဲလၢဘၣ်တဲယဲလီၤနီၤ ဒီပုၢ်ဒီဝဲၢ်သ့ၣ်. ပှၢ်နၤတဘျီန့ၣ် အဝဲသ့ၣ်န့ၣ် တၢ်တဲဝဲဒၣ် ပှၢ်ထွဲထီၣ်ခီၣ်န့ၣ် ဟဲက့ၤဝဲန့ၣ် ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, တချုးလၢဟဲက့ၤဝဲန့ၣ် မၢလီၤပာ်ဝဲသ့ၣ်ခိၣ်န့ၣ် တၢ်တဲအီၤသ့ၣ်ခိၣ်ဧၢ, အမ့ၢ်နပှၤဖဲလီၢ်ခံန့ၣ် မ့ၢ်အိၣ်တီၢ်တဂၤယၤ, ဘၣ်မနုၤသးမ့ၢ်က့ၤလၢသးဒူသးတဝီန့ၣ် သးမ့ၢ်န့ၢ်ပှၤခိၣ်သၣ်ဃံတဖျၢၣ်ဂ့ၤ ခံဖျၢၣ်ဂ့ၤ သၢဖျၢၣ်ဂ့ၤန့ၣ် သးကဆဲးကျိးနၤလီၤဒီး သးကတဲဘၣ်နၤတၢ်လီၢ်တၢ်ကျဲ, ဒီးသးကမၢဝဲဒၣ်နပျဲၢ်ဟဲထီၣ်ဟံးဝဲပှၤခိၣ်သၣ်ဃံယဲန့ၣ် နကနၣ်မၤသးယဲလဲၣ်, စ့ပျ့ယၤ အသ့ၣ်ခိၣ်တဲအီၤသ့လီၤ ဘၣ်နီတမံၤဘၣ် သးပှၤန့ၣ်အိၣ်ထီၣ်ဒံး လၢအမၤလၢမၤလ့န့ၣ်န့ၣ် သးမၢလီၤသ့လီၤ တဲဝဲဒၣ် သးမၢလဲၤဟံးသ့လီၤ. အဝဲတဲပာ်လီၤသးဝံၤလီၤဒီး အဝဲဒၣ်အဝဲသ့ၣ်န့ၣ်က့ၤဝဲန့ၣ် က့ၤဒီးက့ၤ, က့ၤဒီးက့ၤ, က့ၤဒီးက့ၤန့ၣ် ပှၢ်ဘၣ်ဒ်တဘျုးနံၤတဘျုးသီညါက့ၤ, မ့ၢ်တဲလၢဖုၣ်န့ၣ် ပှၢ်က့ၤတုၤမးဖဲကစၢ်ဒူကစၢ်တဝီနၤ, ပှၢ်ဖါတံၢ်ကၠီထူန့ၣ် ဟဲက့ၤလီၤန့ၣ် တၢ်ထွဲကျိဒုးပာ်တဂၤတခိၣ်ဒုးပာ်အံၤလီၤ, ဝံဒီးထၢၣ်ဖးဒိၣ်တဂၤတဖျၢၣ် ဟဲက့ၤလီၤတုၤဒၣ်ဖဲပကတဲမးလၢဖးဒ့ဒူတဝီလီၤန့ၣ် ဝဲဒီးပှၤဒူဖိတဝီဖိတနီၤနီၤန့ၣ် ထံၣ်ဒီးန့ၣ်ဒီး ဖါတံၢ်ကၠီထူန့ၣ် တဲဖိစၢ်န့ၣ် ဘၣ်ဒီးစးထီၣ်လဲၤဖံးလဲၤမၤဒီး ကဲတၢ်ဒီကီးန့ၣ်ဒုး ကလီၤမၢ်ဒုးကအိၣ်တနံၣ်ခံနံၣ်သၢနံၣ်ညါယၤသၢ တဲဖိစၢ်န့ၣ်, ပှၢ်က့ၤလီၤတုၤဒီးပှၤတဝီဖိလၢအကျါတၢ်နၤဧၢ ဒိၣ်ဖိန့ၣ်ကွၢ်ထီၣ်ပျီဒီး ဒိၣ်ဖိကၠီထူ ဒီးဒၣ်လီၤမၢ်ပ့ၤဒီးဒၣ်လဲၤဖံးလဲၤမၤဖဲလဲၣ်, တထံၣ်လၢၤမးနၤဒီး တထံၣ်လၢၤနဟဲက့ၤနီတဘျီဘျီဒီး နဟဲက့ၤလၢဘျီဘျီဖျီၣ်ဒၣ်အံၤ, စ့ပျဲယၤလဲၤဖံးလဲၤမၤ ဖါတံၢ်ကၠီထူန့ၣ်ကွၢ်ဃီၤဘျါ အတတဲတၢ်ဒီးပှၤဒူဖိတဝီဖိဘၣ်နၤဧၢ, အိၣ်အဖါတံၢ်န့ၣ်ဝၤခိၣ်ဝါနီၤ, ပှၤသ့ၣ်တဖၣ်လဲၤဖံးလဲၤမၤန့ၢ်ကျိၣ်န့ၢ်စ့လီၤဒီး ပာ်ဒိၣ်သးဒီး, တဲဒၣ်သးဘၣ်ဆိတဝဲ, အကစၢ်န့ၣ်လဲၤဖံးလဲၤမၤလၢကစၢ်ဒ့ကျီဒ့ကျါလီၤ. ဘၣ်နၤတဘျီန့ၣ် ဖါတံၢ်ကၠီထူန့ၣ် ဟဲက့ၤဒီးသကိးသ့ၣ်န့ၣ် အိၣ်ဃုဂၤနွံဂၤယဲ ဟဲက့ၤဟဲက့ၤတုၤထီၣ်ဖဲအဟံၣ်ဘျီဒုန့ၣ် ပှၢ်အမါဒီးအဖိမုၣ်န့ၣ် တၢ်ထံၣ်ဒီးဖုမၤစၢၤဖုနၤဧၢ, အမါဒီးသူၣ်ခုသးခုယဲ ဆိကမိၣ်ခီၣ်ထံးခီၣ်ဘိလၢ အဝၤမ့ၢ်တဟဲက့ၤဘၣ်ဒီး မ့ၢ်လီၤဖးန့ၣ်လီၤဖးဒၣ်ဝဲ အိၣ်ဒီးဖိတၢ်သ့ၣ်အိၣ်သ့လီၤ. တၢ်မၤပၢၢ်တုၤလၢအဝၤဟဲက့ၤလီၤဒီး ကစၢ်သးခုယဲ တၢ်နီၢ်ဒီမါဝၤ အ့ၣ်လိာ်သးဖဲလဲၣ် အ့ၣ်လိာ်သးအနံၣ်ယဲလါအါလီၤဒီး ပကတဲမး တၢ်သူၣ်ဒိၣ်သးဖျိးသ့ၣ်လီၤမၢ်ယဲလီၤ. ပှၤထံၣ်ဒီးဝၤန့ၣ် ဖျီၣ်တၢ်တဲအီၤပာ်ဖှိၣ်ဘၣ် ဟဲက့ၤလံမၢ်, ဒီးတၢ်အံၤလီၤမၢ်ပ့ၤဒီး တထံၣ်လၢနဟဲက့ၤပၢၢ်ထီၣ်ဘၣ် တၢ်လဲၤဖံးလဲၤမၤယဲၢ်ဖဲလဲၣ်. အဝၤန့ၣ်တၢ်တတဲလီၤလီၤဘၣ်စ့နၤ, ကွၢ်ဃီၤမါမဲာ်သၣ်ဘျး, အိၣ်အမါန့ၣ်တူၢ်တၢ်တမုာ် အမါန့ၣ်အိၣ်သး တၢ်ဝၤတဂၤအံၤဒီး လဲၤလီၤမၢ်တၢ်ညါတနံၣ်ခံနံၣ်ဒီး ကြၢးလၢကဘၣ်သ့ၣ်နီၣ်အဒံၣ်အဖိ, အမါမ့ၢ်တသးမ့ၢ်တနီၣ်ဘၣ်ဘၣ်ဒီး နီၣ်ဘၣ်လၢအဒံၣ်ဖိယုၢ်မး, ယဟဲက့ၤန့ၣ်တဲတၢ်မၤတတဲတၢ်ဘၣ်, တဲတၢ်သးဘၣ်ဆိတဒၣ် ကွၢ်ပကဘၣ်သးမၤနမၤ, အမါန့ၣ်ဖီအီၣ်တ့ၤအီၣ်တၢ်ဒ်ကျီဒ်ကျါန့ၣ်, တဘျီန့ၣ် တၢ်တဲအဝဲသ့ၣ်န့ၣ် ဆ့ၣ်နီၤတဲဟဲသကိးတၢ်ဖဲဟံၣ်ပူၤန့ၣ် နံၤနူၤ, နံၤနူၤနံၤနူၤနၤ မ့ၢ်ဘၣ်ဃးလၢအဖိအမါန့ၣ် တၢ်တဲအီၣ်မ့ၤအီထံလီၤက့ၤဝဲနၢဖဲဒဲကိပူၤန့ၣ် တမၤစိးဝဲဒၣ်အပၢ်ယဲၢ်ဘၣ်, မ့ၢ်အဖိခံဂၤသၢဂၤန့ၣ်, တၢ်မၤဖိမုၣ်န့ၣ်ခါဒဲလိၣ်ဘီဘိထီၣ်ကဒၢကဒၢယံၤ ဖိမုၣ်ဒီးတၢ်ဖှီၣ်ထီၣ်သးဖျဲၣ်ဒိၣ်ဖျဲၣ်ယဲၢ်နၤဧၢ, ပှၤဖါတံၢ်ကၠီၤထူလီၤပှၤသ့ၣ်တၢ်ဖီတၢ်ဒ်ကျီဒ်ကျါ ပှၤမၤဒီးကသူဟီၣ်ဘီၣ်မူနီၢ်ယံၤလီၤ, ဟဲက့ၤကၠီၤကျိၣ်ဟဲက့ၤကၠီၤစ့နာ်က့သ့ၣ် တၢ်တဲဒၣ်တဟ့ၣ်ဝဲအဖိမါဘၣ် ဖါတံၢ်ကၠီၤထူန့ၣ် ပှၤနၤပှၤတဂၤအံၤဘၣ်နီၤ ပှၤက့ၣ်ပှၤအၢမူးမူးနီၢ်နီၢ်နၤဝဲဝဲဒီး 100% နၤ, ဝါ တုၤလၢဝဲသ့ၣ်အီၣ်မ့ၤအီထံလီၤန့ၣ် ဆ့ၣ်နီၤတဲသကိးလၢအဟံၣ်ဃၢၤအိၣ်ဒီးတၢ်ဆ့ၣ်နီၤလီၢ်ဖဲန့ၣ်တခါက့ၤ ဆ့ၣ်နီၤဘိသံးဃဲဃဲတဲသကိးတၢ်နံၤနူၤနံၤနူၤနံၤနၤဧၢ, ဖါတံၢ်ကၠီၤထူန့ၣ်တဲဝဲဒိၣ်ဖုန့ၣ် ကဲတၢ်တဲဒိၣ်ဖုဧၢ, ပကအိၣ်ဘှံးအိၣ်သါပကမၤလီၤနၤသးဖဲသးဒူသးတဝီန့ၣ် နီၢ်တနွံဘျဲၣ်ခံနွံ, ခံနွံမးန့ၣ် ပကစးထီၣ်ပတၢ်ရဲၣ်တၢ်ကျဲၤ ပကမၤပှၤခိၣ်သၣ်ဃံန့ၣ် ယ့မးတဖျၢၣ်, ယ့မးခံဖျၢၣ်လီၤ တၢ်တဲအီၤ, ပမ့ၢ်မၤဒီးဝဲကိးနံၤဒဲးဒ်ဘၣ်သ့ၣ်သ့ၣ်ဒီး ပှၤကစိာ်ဆှၢပှၤဒီး ပှၤကသ့ၣ်ညါပိာ်ထွဲပခံ, ပကမၤဘှၢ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 နၢ်ဟူဧါ, တၢ်မၤဖဲတၢ်တနွံခံနွံအတီၢ်ပူၤဒီး ပကအိၣ်လၢသူၣ်ဖှံသးဖှံ ပဘၣ်သးအီၣ်ဒီးပအီၣ် ပဘၣ်သးမံဒီးမမံလီၤတၢ်တဲအီၤ, မ့ၢ်ဘၣ်ဃးလၢသးဒ်သးဖိသးမါဒီးမၤစိာ်သးတဘူၣ်ဘၣ်, သးတဲပာ်လီၤတံၢ်လံလၢညါန့ၣ်, ဝဲ တဘျီန့ၣ် တၢ်တဲအဝဲသ့ၣ်န့ၣ် အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤ, တဘျီန့ၣ် တဝီသးပှၢ်ဒီးပှၤဒူဖိတဝီဖိထံၣ်မး ဖါတံၢ်ကၠီၤထူန့ၣ်ဟဲက့ၤဒီးအပှၤဖဲန့ၣ်, တၢ်မၤဒီးပှၤတလဲၤမၤစိာ်မၤစဲးယဲၢ်ဘၣ်, တဘျီန့ၣ် အိၣ်န့ၣ်ပှဲၤတနွံဘျဲၣ်ခံနွံလီၤန့ၣ် တၢ်တဲကဘၣ်လၢမုၢ်ဟါလီၤနၤဧၢ, အဝဲသ့ၣ်သ့ၣ်န့ၣ် အီၣ်ပာ်ဝဲမ့ၤဖိထံဖိဝံၤလီၤဒီး မ့မ့ၢ်အဖိမးန့ၣ် စံၣ်လီၤန့ၣ် အီၣ်မ့ၤအီထံလီၤန့ၣ် က့ၤမံလၢတဂၤလၢကစၢ်လီၢ်တဂၤကစၢ်ကျဲန့ၣ်, ဖါတံၢ်ကၠီၤထူဒီးအပှၤန့ၣ် ပှၢ်တုၤအီၣ်မ့ၤအီထံလီၤဒီး ကတဲာ်ကတီၤထီၣ်ဘၣ်တၢ်ဖိတၢ်လံၤလံနၤဧၢ, တၢ်တနၤညါဒီး အဝဲသ့ၣ်န့ၣ် ကဟးလူၤစၢ်ကွၢ်တၢ်နၢ်တဘျးဖိ, ကခိးကနၣ်ဝဲဒၣ်လၢအဖိအမါမ့ၢ်ဘူးထီၣ်ကမံမးမး 9 နၣ်ရံၣ်ဖဲန့ၣ်မး အဝဲကဟးထီၣ် ဝါ နတဘျီန့ၣ် ဝဲအိၣ်ခိး အိၣ်ခိးအိၣ်ခိးန့ၣ် ပှၢ် 8 နၣ်ရံၣ်ဘျဲၣ် 9 နၣ်ရံၣ်ဘျီဒီး တဲဘီဆါမးဒီးအဖိအမါမံယဲၢ်နၤ, တဘျီန့ၣ် ဖါတံၢ်ကၠီၤထူဒီးအပှၤန့ၣ် တၢ်ဒွဲၣ်စံၣ်လီၤဝဲကစု ကစုကစု ဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်ဟီနၤဧၢ ဝါ အဝဲဟးလူၤစၢ်ကွၢ်တၢ်ယၢ်ဟီယၢ်ဟီန့ၣ် ဟးလူၤစၢ်ကွၢ်လၢတဝီခိၣ်တဝီဃၢၤန့ၣ် အဝဲလီၤစၢ်ကွၢ်ပၢၢ်တုၤလၢသဝီခံလီၤနၤ, လၢသဝီခံလီၤန့ၣ် အိၣ်လီၤထံနိဘိဖဲန့ၣ်တဘိယဲၢ် ပှၤဒူဖိတဝီဖိတနီၤနီၤဟဲလီၤဒ့ၣ်ထံဒ့ၣ်နိအီလုၢ်ထံလုၢ်နိဖဲန့ၣ်နၤဧၢ, ဖဲတဝီခံလီၤန့ၣ် အိၣ်ဒီးပှၤဟံၣ်ဖဲန့ၣ်တဖျၢၣ်, ပှၤဟံၣ်တဖျၢၣ်န့ၣ် တၢ်တဲအိၣ်ဒီးမုၢ်ဂၤမုၣ်ကမဲတဂၤ ဒီးအဖိမုၣ်တဂၤ, အဖိမုၣ်တဂၤန့ၣ်ဒ်န့ၣ် တၢ်တဲဝဲဒၣ်အဒၢန့ၢ်အန့ၣ် 5 လါ 6 လါ 7 လါဒီး ဘူးထီၣ်ဘူးလီၤလံနၤ အဒၢတၢ်ဖးဒိၣ်လံ တၢ်မၤဒ်န့ၣ် တၢ်မိၢ်ဒၢဒီးန့ၣ် အဝၤန့ၣ် တအိၣ်လၢဟံၣ်လၢဃီဘၣ်, တၢ်တဲဘၣ်ဒီးက့ၤလၢအကစၢ်ဒူကစၢ်တဝီ အမိၢ်န့ၣ်ဆိးက့ဆါဘီမး, ဝါနၤ တၢ်တဲဝဲဒၣ်မ့ၢ်ဖါတံၢ်ကၠီၤထူဒီးပှၤန့ၣ် အဝဲဟးလူၤစၢ်ကွၢ်တၢ်ယၢ်ဟီ လဲၤတုၤလၢမုၢ်ဂၤမုၣ်ကမဲတဂၤန့ၣ်ဟံၣ်ဘျီဒီး ဖါတံၢ်ကၠီၤထူန့ၣ်ကွၢ် ဒိၣ်မုၢ်ပှၢ်မုၣ်ကမဲတဂၤဒီးအဖိမုၣ်ဂၤဒီး အတၢ်ထီၣ်ပှၢ်ဒၢလံမး အပှၤဘၣ်ပိာ်ဘၣ်ပိာ်နၤ ကဲဒီပုၢ် တမံၤမံၤတမံၤမံၤဝဲဒီး ကဲ ပှၤဒီဖိမိၢ်ခံန့ၣ် အတၢ်တမံၤတဘၣ်ကွၢ်ဒံး, အဝဲစံၣ်ထီၣ်စံၣ်လီၤဖဲဟံၣ်ပူၤန့ၣ် မ့ၢ်မၤနၤလဲၣ်သ့ၣ်ညါဘၣ်, အဃိဒီး တၢ်မ့ၢ်ဘှ့ၣ်မ့ၢ်ဘှီၣ်တဖျၢၣ်ဖိဒီး ပစံးလီၤတဲဝဲဒၣ်ဘၣ်ပိာ်နၤဝဲလဲၣ် ဖးန့ၢ်ဖးန့ၢ် မိၢ်ကြၢ်မိၢ်ကြၢ်တဲဝဲဒၣ်, မိၢ်ဒၢဒီးကွၢ်ကၠိဝဲတၢ်ဟိဖၢပလူကူဒီး တဲဝဲဘၣ်ဝဲ တဘျီန့ၣ် တၢ်တဲအဝဲသ့ၣ်န့ၣ် မ့ၢ်ဘၣ်ဃးလၢမုၢ်ဂၤမုၣ်ကမဲဒီးဖိမုၣ်ဂၤန့ၣ် ကွၢ်လီၤဖဲစံၣ်လီၤဖဲကွၢ်လီၤဒ်န့ၣ် အိၣ်ဒီးဆီသုးဒီးကၠိဖဲန့ၣ်, အတၢ်ဘူၣ်ဒီးဆီဒုတဘျုးဘ့ၣ်ညါက့ၤနၤ ကွၢ်ဆဲးကွၢ်ဃဲဃဲဃဲဝံၤလီၤဒီး အဝဲသ့ၣ်ဒီဖိမိၢ်ခံန့ၣ် က့ၤထီၣ်ဟံၣ်ပူၤန့ၣ်, က့ၤထီၣ်တုၤဝဲဟံၣ်ပူၤလီၤဒီး လၢက့ၤအိၣ်နုာ်ဖဲဒီးကိးပူၤန့ၣ် က့ၤမံ မံတဖျၢၣ်ဖိဒီးနၣ်ရံၣ် 10 ဘျဲၣ်ဘျဲၣ်လီၤဒီး ဖါတံၢ်ကၠီၤထူကနၣ်ဝဲဒၣ်ပှၤဒီဖိမိၢ်ခံန့ၣ် မံလံဧါ မံလီၤတကဲဒီပုၢ် ညိလီၤထီၣ်ဝဲဒၣ်, တဘျီန့ၣ် အဝဲသ့ၣ်လဲၤလဲၤတုၤဖဲဟံၣ်ခီၣ်ထံးဘျီဒီး ကဲ သုအိၣ်ခိးဖဲတၢ်မဲာ်ညါခံဂၤနီၤ တၢ်တဲအီၤ, တဘျီလိၣ်လဲၤထီၣ်အါဘၣ်, ပှၤပိာ်မုၣ်ခံဂၤလီၤဒီး ပလဲၤထီၣ်ယဲၢ်ဂၤကဲလံတဝဲ, တဘျီန့ၣ် အဝဲသ့ၣ်န့ၣ် ယဲၢ်န့ၣ်လဲၤထီၣ်ဝဲဟံၣ်ပူၤန့ၣ် လဲၤထီၣ်တုၤဝဲအုၣ်ထီၣ်ကြဲကွဲ ကယီကယီကယီယဲၢ်နၤဧၢ, ပှၤဒီဖိမိၢ်ခံန့ၣ် တၢ်အိၣ်ဝဲဖးယံာ်ဖးမီၢ် တမ့ၢ်လၢတၢ်ကဲထီၣ်သးတအၢသီသီနီတဘျီဘျီဒီး တမ့ၢ်လၢခးတံၢ်သီယဲၢ်ဘၣ် တဲပိစါန့ၣ် တဘျီန့ၣ် အဝဲလဲၤထီၣ်ဟံၣ်ပူၤန့ၣ် လဲၤထီၣ်တုၤဝဲဟံၣ်ပူၤဒီး ပှၤလၢဒီးကိးပူၤန့ၣ် တမၤကဲဘၣ်မ့ၢ်န့ၣ် အဝဲဒၣ်ပကတဲမၤကဒွဲၣ်ပနဲကပဲကကဲဖဲန့ၣ် ပံလံပံလံအသး တၢ်မိၢ်လံၤမိၢ်ဒီယဲၢ်န့ၣ် တမံၤလၢတၢ်ခံးတၢ်နၤယဲၢ်ဘၣ် တဲပိစါန့ၣ်, တဘျီန့ၣ် အဝဲသ့ၣ်တဖၣ်န့ၣ် လဲၤလဲၤကွၢ်ကၠိတၢ်ပူၤဃဲ ပှၤဒီဖိမိၢ်ခံန့ၣ် မံကသါသီကြီကြီ တဘျီန့ၣ် အဝဲအုၣ်ဒီးကြဲန့ၣ် လၢအုၣ်ဒီးကြဲန့ၣ် တဖျၢၣ်ဖိန့ၣ် တၢ်သီညါကျူကျူကျါကျါ ကျူကျူကျါကျါန့ၣ် အိၣ်တၢ်တဲဝဲဒၣ်ပှၤဒီဖိမိၢ်ခံန့ၣ် ကိးပသူကိးပတီၤတချုးနၤဧၢ, တကၠိဖိန့ၣ် တၢ်သွံၣ်လီၤကၠီဖဲကီၢ်လါဒ်န့ၣ် ကၠီကၠီ ကၠီကၠီ ဖုဒၣ်ကဆိးသ့ၣ်ပၢ်ကဆိးဧါ, ကၠီ တဘျီန့ၣ်န့ၢ်ဝဲပှၤခိၣ်သၣ်ဃံခံဘျီဒီး ဟဲက့ၤလီၤလံ, ဟဲက့ၤလီၤတုၤလီၤဒီး ကဲဒၣ်ဝဲဒီပုၢ်ဧၢ, ကဲဖျိးထီၣ်ဖျိးထီၣ်ဝဲ, တဘျီန့ၣ် ပုၢ်နုာ်ဘၣ်ဝဲပှၤခိၣ်သၣ်ဃံမူးမူးနီၢ်နီၢ်လီၤဒီး, အဝဲသ့ၣ်န့ၣ်ဟဲက့ၤလၢကျဲဆံၣ်တဲသကိးတၢ်နၤဧၢ, ပှၤစံးဝဲဖါတံၢ်ကၠီထူန့ၣ် ကဲဒီပုၢ် ဒီးဒၣ်အံၤဒုး, ပှၤခိၣ်သၣ်ဃံခံဘျီဒီး ပက့ၤပာ်လၢနဟံၣ်ဘူၣ်လဲၣ်, ခုနဖိနမါထံၣ်ဖုးဒီးပှၤဂုၤပှၤဂၤ, ဒီးတၢ်ကဲထီၣ်သးယဲဒီး ပှၤသံပှၤပှၢ်ယဲဒီး ပှၤမ့ၢ်ဟးလူၤစံးကွၢ်ပှၤဟံၣ်ဒီး ပှၤမ့ၢ်ထံၣ်ဒီး ပတၢ်ဖံးတၢ်မၤအါထီၣ်ဝဲသ့ ဖါတံၢ်ကၠီထူတဲအီၤ ကိးရ့ၤကိးရ့ၤတဲဝဲဒၣ်, ဘၣ်ဃးလၢပှၤခိၣ်သၣ်ဃံခံဘျီန့ၣ် ပတပာ်လၢဟံၣ်ပူၤဘၣ်, သးကျဲၤပာ်လၢသးတကွံကျိးန့ၣ်, သးတကွံကျိးန့ၣ် လၢညါန့ၣ် ပှၤလဲၤတတုၤက့ၤတတုၤခီၣ်ဘၣ်, မၤလၢတၢ်နၢ်ထံးဒီးတၢ်ခဲယဲန့ၣ်, ပှၤမးတလဲၤဘၣ်တဲဝဲဒၣ်, ပကလဲၤပာ်ခူသူၣ်ဖဲန့ၣ်, လဲၤပာ်ခူသူၣ်လီၤန့ၣ် တယံာ်တမီၢ်န့ၣ် ပကဆဲးကျိးထီၣ်ပသ့ၣ်ခိၣ်, ပကတဲပၠးတၢ်လီၢ်တၢ်ကျဲ, ဒီးပကမၢဝဲဒၣ်အပှၤန့ၣ် ဟဲဟံးဝဲဖဲန့ၣ်ဖဲန့ၣ်တဲဝဲဒၣ် တဘျီန့ၣ် အဝဲသ့ၣ်န့ၣ် တၢ်တွဲတဲသးဘၣ်နာ်က့ၤထီၣ်လၢ အတကွံကျိးလီၤဒီး က့ၤပာ်ခူသူၣ်လၢတၢ်ခဲကျါန့ၣ်ဃဲ, တဘျီန့ၣ် အဝဲသ့ၣ်န့ၣ် ပာ်ခူသူၣ်လၢဟဲက့ၤဝဲန့ၣ်န့ၣ် ဟဲက့ၤဟဲက့ၤတုၤဖဲဟံၣ်ဃီလၢ အီၣ်ကဒါမ့ၤဖိထံဖိန့ၣ် အသ့းမ့ၤလၢပှ့ၤပာ်ဝဲသ့ၣ်တရၢၣ်န့ၣ်န့ၣ်, ဆ့ၣ်နီၤဘိဝဲဃဲ, ဃဲသီၣ်ပၠးနံၤနူ, နံၤနူနံၤနူ, အဖိမးတကျၢၤတငါ တၢ်ဖိမးတကနၣ်ဃုာ်လီၤယဲ, တၢ်တမၤစိၤမၤစဲးသးလၢအဝဲသ့ၣ်ယဲဘၣ် ပှၤ, တုၤလၢအဝဲသ့ၣ်အီၣ်ဝဲမူၤထီၣ်မူၤထီၣ်လၢအဝဲသ့ၣ်မံ, မံ, မံမံန့ၣ် တၢ်တဲဝဲဒၣ်ပၢၢ်တုၤလၢ မုၢ်ဝါထီၣ်ကဒီးတဂီၤလံ, ပှၤဆီမံၤ ဆီအိၣ်အိၣ်မနၤအိၣ်အိၣ်လံ တဲဝဲ, ပှၤတဲဝဲဒၣ်တၢ်ပိာ်ခွါအိၣ်ဒီးတဂၤက့ၤ ကအိၣ်ဒီး 12 နံၣ် 13 နံၣ်ဖဲန့ၣ်နၤဧၢ, ပှၤခုၣ်မး တၢ်ပိာ်ခွါန့ၣ်, ဟံးထီၣ်ဒီးထံတၢၢ်တဖျၢၣ်, တဘျီန့ၣ်လဲၤလီၤလၢ သဝီခံလီၤန့ၣ် ကလဲၤဒ့ၣ်ထံဒ့ၣ်နိနၤဧၢ, တဘျီန့ၣ်အဝဲလဲၤလီၤဝဲန့ၣ်, အဝဲလဲၤလီၤ, လဲၤလီၤတုၤလီၤဖဲထံနိဘိန့ၣ် အဝဲဒ့ၣ်ထံဒ့ၣ်နိရဲၣ်, ဒ့ၣ်ထီၣ်ပာ်ထံဝံၤန့ၣ် တချုးက့ၤဘၣ်န့ၣ် ကွၢ်ဒၣ် ဒီးမုၢ်ဂၤမုၣ်ကမဲတဂၤဒီး ကိးဘျီကိးဘျီဒီး အဖိမုၣ်ခဲန့ၣ် ဂဲၤထၢၣ်ဂီၤမး, ပှၤခဲန့ၣ် သူၣ်ဖှံသးဖှံဂ့ၤမး, လၢမုၢ်တဝါလါတဝါန့ၣ် ဂဲၤထၢၣ်ဘုၣ်လီၤဝဲထိၣ်ဆၣ်ဆီဆၣ် ဂဲၤထၢၣ်ဖီအီၣ်တဲအီၣ်တၢ်, မ့ၣ်အူခုၣ်ဒီးမနၤခုၣ်ဒီး, မ့ၢ်တၢ်တနံၤညါမ့ၢ်တၢ်ဘှ့ၣ်တၢ်ဘှီၣ်တၢ်လံ, မ့ၢ်တအိၣ်လၢဟံၣ်လၢဃီဘၣ်ဟီဧါ, ဖဲလဲၣ်နၤ, ကလဲၤကွၢ်တဘျီဝဲ, တဘျီဝဲလဲၤဃီၤဖျီ ဖျီကွၢ်ဝဲဆီကၠိၣ်ကပၤန့ၣ်, ဒီးဆီသ့ၣ်တဖၣ်န့ၣ် တၢ်တပျၢ်လီၤက့ဘၣ်, ပှၤတပျဲအီၣ်ကၠိအီၣ်ဆၣ်ဒံးက့ဘၣ်နီၤ, အိၣ်ဖဲအကၠိၣ်ပူၤန့ၣ် ဒီးမုၢ်ဂၤမုၣ်ကမဲဒီး ဖိမုၣ်လဲၤဖဲလဲၣ်နၤ, တဘျီကိးမုၢ်ဂၤ, အၢနီၤ, အၢမုၢ်ဂၤဧၢ, တၢ်အီၣ်မၤဘှ့ၣ်ယုၢ်နၤ တၢ်တသီၣ်တၢ်တသဲနၤ, တဘျီကွၢ်လၢအလီၢ်မံဖးလၢန့ၣ် တၢ်လီၤကၠီညါကၠီကၠီ, ကၠီကၠီ, မ့ၢ်မတၤဒုးထံလီၤကၠီလၢနခါလဲၣ်, လဲၤကွၢ်ကၠိဝဲဘူးထီၣ်ဘူးထီၣ်ဖဲထံၣ်တုၤကွၢ်ကၠီ တၢ်သွံၣ်မုၢ်နၤ ဒီးတၢ်သွံၣ်ယဲဒ်မ့ၢ် နီၢ်တဂၤန့ၣ်ဒုး အဖိဖျဲၣ်သွံၣ်လီၤလိဒ်မ့ၢ်ဝဲလဲၣ်နၤ, ဒီးဘၣ်ယၤဒီးဒၢတၢ်အံၤဒီးလါတဘၣ်ဒံးဒီး, ကျဲၤထီၣ်ကွၢ်စၢ်တဘျီဖိဒ်, မ့ၢ်တၢ်မ့ၢ်ကဲသးဒိၣ်ဒိၣ်မုၢ်မုၢ်ဒီး မ့ၢ်လိၣ်တၢ်မၤစၢၤဒီး ပကက့ၤတဲကျၢၤတဝီသးပှၢ်ဒံး, တဘျီက့ၤထီၣ်ဟံၣ်ပူၤန့ၣ်, က့ၤထီၣ်ဟံၣ်ပူၤန့ၣ် တြဲၤဖဲတၢ်မဲာ်ညါဘ့ၣ်န့ၣ် အတၢ်အုးထီၣ်ဘၣ်သးလံ, တဘျီဝဲလဲၤထီၣ်န့ၣ် ကိးမုၢ်ဂၤ, ဧၢနီၤ, ဘၣ်မ့ၢ်မံၤဟီနၤ အိၣ်ဘှ့ၣ်ယုၢ်နၤ တၢ်တစံးဆၢဘၣ်နၤဧၢ, ဝါ, တဘျီဝဲလဲၤဃီၤဖျီဖျီတုၤဝဲဒၢးကိၢ်ပူၤန့ၣ်ဒီး ကြဲးအုးထီၣ်ဘၣ်သးတကဲထီၣ်ကဲလံ, တဘျီအုၣ်လၢထီၣ်ဝဲကွဲး, ဝါလၢထံၣ်လၢဖဲဒၢးကိၢ်ပူၤန့ၣ် ဖးပျဲၢ်ဖုမၤဆၢဖုနၤ, ကွၢ်လၢမုၢ်ဂၤမုၣ်ကမဲတဂၤဒီးအဖိမုၣ်တဂၤန့ၣ် ဖိမုၣ်န့ၣ်ဟၢဖၢတူၢ်လိာ်ကိး အခိၣ်သၣ်ဃံန့ၣ်လီၤမးဒီး ဝ့ၢ်ဝဲဖုမၤဆၢဖုန့ၣ် ဂုာ်လီၢ်ခံန့ၣ် လၢခံထဲးခံညါထး ပှၤသံမုာ်တဝဲဒၣ်, ဒီးခိၣ်သၣ်ဃံလဲၤဘျီ, ပှၢ်ဖးပျဲၢ်ပျဲၤလံနၤ, တဘျီန့ၣ် ဟဲက့ၤစံၣ်လံ, တမၤဒီးထံတၢၢ်မနၤတၢၢ်လၢၤဘၣ်, ဟဲက့ၤစံၣ်န့ၣ် ဟဲက့ၤကိးပသူလၢကျဲန့ၣ် ပှၤသံ, ပှၤသံ, ပှၤသံ ဒီးမုၢ်ဂၤဒီးဖါတံၢ်အိၣ်ဒီးဖဲန့ၣ်တဂၤခံဂၤယကလဲၤလၢဃုာ်လၢလံသ့ၣ်ပျီၢ်တၢ်တဲအီၤဖိဒိၣ်, အံၤဒီးတၢ်နဟးကိးပသူကိးပတီၤလၢဂီၤနီၢ်ကုာ်ဒီးနဘၣ်ဒီးက့မနုၤလဲၣ် တံၤတဲမုၢ်ဂၤန့ၣ်ဟါ, တဲဝဲဒၣ်ပှၤသံပှၤသံတဲဝဲဒၣ်, ဟါ, ဒီးမတၤတဂၤသံလီၤ, တဲဝဲမတၤသံမၤသံနကလဲၤကွၢ်တဲဝဲဒၣ်, အတတဲပျးပှၤမံၤပှၤသၣ်ပှၤသံပှၤသံတယၤတဘၣ် ဘျီက့ၤစံၣ်သးကျဲတဲကျၢၤဆိလၢတဝီသးပှၢ်တဲဝဲ, တဘျီဝဲက့ၤစံၣ်လီၤဖဲတဝီပူၤန့ၣ်, မုၢ်ဂၤဖါတံၢ်ကနၣ်ဝဲပှၤသံပှၤသံမ့ၢ်မတၤတဂၤသံလီၤလဲၣ်, လိၣ်လဲၤလၢဃုာ်တဘၣ်မုၢ်ဂၤ ဒီမုၢ်ပှၢ်ဒီပုၢ်ပှၢ်, က့ၤစံၣ်ပျးကၠီဖိဒိၣ်တဂၤန့ၣ်ခံထံၣ်ဝဲ, တဘျီဟဲက့ၤစံၣ်ပျးဖိဒိၣ်ခွါတဂၤန့ၣ်ခံန့ၣ်, ပှၤဖိဒိၣ်ခွါန့ၣ် ဟဲက့ၤစံၣ်က့ၤစံၣ်တုၤဖဲတဝီသးပှၢ်ဟံၣ်ခီၣ်ထံးလီၤ, ဝဲဖါတံၢ်, ဝဲတဝီသးပှၢ်, နမံတဂဲၤထၢၣ်ဒံးယၤ, နမံတဂဲၤထၢၣ်ဒံးယၤတဝီသးပှၢ်ဧၢ, ဂဲၤထၢၣ် ဂဲၤထၢၣ် အိ တဝီသးပှၢ်ဒီး ဂဲၤထၢၣ်လံ ဂဲၤထၢၣ်လံ ဒီး ဖိလၢပၢ်လၢဂီၤနီၢ်ကုာ်တၢ်ဘၣ်ဒီးယမနုၤလဲၣ်, ဟဲထီၣ်ဖဲဟံၣ်မဲာ်ညါမးလီၤဖိဒိၣ်, နဟဲကိးပသူကိးပတီၤနဘၣ်မနုၤလီၤ, နကျီၢ်နပနၢ်လီၤမၢ်ဧါ, ဝါတၢ်တဲအီၤဖါတံၢ်ဧၢ, ကျီၢ်ပနၢ်လီၤမၢ်န့ၣ် ကိညါဒံး, အံၤဒ်တၢ်ဂ့ၢ်တၢ်ကျိၤခါအံၤ အရ့ဒိၣ်န့ၢ်ကျီၢ်ပနၢ်လီၤမၢ်ဒံး တၢ်တဲအီၤ, ဟါ ဒီးမတၤဒုးတၢ်ဂ့ၢ်တၢ်ကျိၤအရ့ဒိၣ်လီၤဒ်တဲ, ပှၤတဝဲပှၤသံ ပှၤသံတဝဲ, ပှၤပှၤသံခံဂၤဒီး အခိၣ်သၣ်ဃံတအိၣ်ဘၣ် တၢ်တဲအီၤဖါတံၢ်, ဟါ, ဒီးမတၤသံလီၤ, မုၢ်အမုၣ်ကမဲဒီးဖိမုၣ်အဒၢတဂၤန့ၣ် အသံအခိၣ်သၣ်ဃံတအိၣ်ဘၣ်တဲဝဲ ဒီးတဝီသးပှၢ်တဲဒီးပှၤသံပှၤသံပှၤခိၣ်သၣ်ဃံလီၤမၢ် တနၢ်ဟူဘၣ်နီတဘျီဘျီလဲၣ်. တနၢ်ဟူဘၣ်ဂ့ၤ နၢ်ဟူဘၣ်ဂ့ၤ တယာ်တဘၣ်ဘၣ် တၢ်တဲအီၤဖါတံၢ် တစ့ပၠးနၤတဘၣ်ဘၣ်. ခံမံၤတမံၤဒ်တၢ်ကဲသးယဒီး ယထံၣ်ယန့ၣ်ဒီး ယတဲပၠးနၤလီၤ. ဒီးတဝီသးပှၢ်တဲအီၤမ့ၢ်န့ၣ် ထံၣ်တမှံတၢ်တမံၤဘၣ်နီၤဖိဒိၣ်, ထံၣ်တမှံဘၣ် တၢ်တဲအီၤဖါတံၢ်ဧၢ စ့ပၠးနၤဘၣ်ဘၣ် နကစၢ်လဲၤကွၢ်လၢနကစၢ်ကိးဒဲးဝံၤလီၤ တၢ်တဲအီၤ. ပှၤတဝီသးပှၢ်န့ၣ် ကအံးလီၤဖဲဟံၣ်ခီၣ်ထံးန့ၣ် ကတီၤတကျီထီၣ်ကျဲတဲာ်န့ၣ် ကျၢ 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 ပှၤဒူဖိထီဘိဟဲထီၣ်လံ, ဟဲထီၣ်အိၣ်ဖှိၣ်ရိဖှိၣ်န့ၣ် တဝီသးပှၢ်တဲလီၤဝဲတၢ်ဂ့ၢ်တၢ်ကျိၤလၢ ဒိၣ်မုၢ်ပှၢ်မုၣ်ကမဲတဂၤဒီး ဖိဒိၣ်ဖိမုၣ်တဂၤန့ၣ် တၢ်တဲဝဲဒၣ် ခိၣ်သၣ်ဃံဒုးလီၤမၢ်လံ. ဝဲဘျီန့ၣ် မ့ၢ်ဘၣ်ဃးလၢဖါတံၢ်ကၠီထူဒီးပှၤန့ၣ် နၢ်ဟူဝဲဒၣ်တၢ်ပြၢထီၣ်လံမး. အအံၤတမံၤမံၤမ့ၢ်မ့ၢ်န့ၣ် ဘၣ်သ့ၣ်သ့ၣ်ဒီးပှၤကစိာ်ဆွဲလၢအဝဲသ့ၣ်သ့ၣ်ဒီး ကဲထီၣ်ဝဲဒီပုၢ်ဧၢ, အအံၤဒ်ပကထွဲးထီၣ်ဆိဘၣ်စၢၤ, ပကတီၢ်ပြးသးနီတဖၠၣ်ဖိ, ပကလဲၤဟံးဝဲပှၤခိၣ်သၣ်ဃံဝံၤန့ၣ် ပကလဲၤဆဲးကျိးဒီးပသ့ၣ်ခိၣ်ဒီးပမၢသ့ၣ်ခိၣ်ပှၤန့ၣ် ဟဲထီၣ်ဟံးဝဲဖဲတၢ်လီၢ်ဝဲန့ၣ်ဝဲန့ၣ်, လၢကျိၤလၢကျါလၢဆဲးကျိးဝဲဘၣ်ယံလီၤဒီး တဘျီဝဲထွဲထီၣ်ဟံးဝဲပှၤခိၣ်သၣ်ဃံဝံၤဒီး ဝဲထွဲဒီးတဝီဃၢၤန့ၣ်, လဲၤဒီးဖဲလဲၣ်ဖဲလဲၣ်ဒီးတယာ်တဘၣ်ဘၣ်. ပှၤတဝီသးပှၢ်ဒီးပှၤဒူဖိထီဘိဒီဒူၣ်ဒီထၢနၤ, တဘျီန့ၣ် အဝဲသ့ၣ်န့ၣ်လဲၤလီၤဖဲသဝီခံလီၤန့ၣ် အဝဲသ့ၣ်န့ၣ်လဲၤ လဲၤတုၤလီၤဖဲသဝီခံလီၤဖဲမုၢ်ဂၤမုၣ်ကမဲဟံၣ်ခီၣ်ထံးလီၤန့ၣ် တၢ်တဲအီၤဖါတံၢ်, တၢ်သွံၣ်လီၤကၠီၤလံန့ၣ် တဆိကမိၣ်သးလၢအဖိမုၣ်န့ၣ် သွံၣ်လီၤလၢမဲာ်ဖိဖျဲၣ်ကၠိကၠိဘၣ်ဘၣ်ဆဲးဘၣ်, ကလဲၤထီၣ်ကွၢ်ဝံၤလံ အတၢ်ခိၣ်သၣ်ဃံတအိၣ်ဘၣ်, တၢ်လီၤပျံၤလီၤဖုးဒီး တဘျီန့ၣ် အဝဲသ့ၣ်န့ၣ်လဲၤထီၣ်ဝဲန့ၣ် ဝဲသူၣ်က့သးပှၢ်ဒီးတစှၤယံၤဘၣ်ဟံၣ်ပူၤန့ၣ်, လဲၤထီၣ်တုၤလီၤဒီးကွၢ်အၢဒီး ကဲဃဲဒီး ဒီးတဝီသးပှၢ်ဒီးကွၢ်လီၤဝဲဒီးအ့ ဒီးပှၤသံပှၤသံခိၣ်သၣ်ဃံလီၤမၢ်ဒီးဘၣ်ဒီးယမနုၤလဲၣ် မ့ၢ်မတဂၤကၠီၤဒီးခိၣ်သၣ်ဃံလဲၣ်နၤ. ကဲ, ဒီပုၢ်သ့ၣ် ဒီမုၢ်ပှၢ်သ့ၣ်, ဒူဖိတဝီဖိ, နသုလူၤစၢ်ကွၢ်ထီၣ်ဖဲတၢ်ခိၣ်တၢ်ဃၢၤဒ်အမဲာ်ခိၣ်သၣ်ဃံအိၣ်တကၠိကၠိဧါ. ပှၤဝဲသ့ၣ်န့ၣ် ဟးလူၤစၢ်ကွၢ်လံနၤဧၢ, ဟးလူၤစၢ်ကွၢ်တၢ်ယၢ်ဟီ, တအိၣ်တဖံးယၤဖိပန့ၣ်တဆံဘျဲၣ်, အါ ပှၤတဲတဝီသးပှၢ်ခိၣ်သၣ်ဃံတအိၣ်ဘၣ်, ဒီးပှၤသံပှၤသံပှၤခိၣ်သၣ်ဃံမ့ၢ်လီၤမၢ်မ့ၢ်လီၤတဲာ်ဒီး ကအိၣ်ဖဲကပိာ်ကပၤယံၤ, ကပိာ်ပၤမ့ၢ်တအိၣ်ဒီးဘၣ်မ့ၢ်ဒီးပှၤကၠီၤလီၤ, မ့ၢ်ကၠီၤသူကၠီၤဝါတၢ်ဖိတၢ်လံၤဟဲတယာ်တဘၣ်ဘၣ်နၤ. ပှၤလၢကျဲအိၣ်ဒီးဖုသးပှၢ်တၢ်နၤ, ဖုသးပှၢ်တၢ်န့ၣ် တၢ်တဲအပိၢ်စၢ်န့ၣ် နၢ်ဟူထီၣ်သးလီၤတၢ်ဒီကိးယ့ၣ်, တမ့ၢ်ဘၣ်တၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ်တၢ်လံၤ တဝီသးပှၢ် တမ့ၢ်ဘၣ်, ပှၤသးကွၢ်တၢ်ခါအံၤ ပှၤသံခံကၠီၣ်အံၤဒီး တၢ်လံၤမုၣ်ခံကၠီၣ်ဒီး တၢ်လီၤတိၢ်လီၤဆီယံၤနၤ, လီၤဆီယံၤလီၤတၢ်တဲအီၤဖု, ဝဲတဝဲသးကွၢ်လၢအပိၢ်စၢ်အံၤဒီး, ဒီးလၢသးလဲၤဟးလၢသးဒံၣ်သးဖိဒူသဝီကၢ်ဃၢၤန့ၣ် သးနၢ်ဟူထီၣ်သးလီၤက့ၤ တၢ်ဒီကိးတၢ်ဒီကိး အဝဲသ့ၣ်န့ၣ် ဟးလူၤဒီးပှၤခိၣ်သၣ်ဃံန့ၣ်, က့ၤလုၢ်ထီၣ်ဝဲမ့ၢ်တ့ထီၣ်တိၤတ့ထီၣ်ဟံၣ်တၢးဃီတၢး အဝဲသ့ၣ်န့ၣ်, မၤတၢ်ယဲန့ၣ်မး နၢ်ဟူကဒၢကဒၢဒၣ် မ့ၢ်မ့ၢ်မ့ၢ်လီၤတံၢ်ဘၣ် ယဆိကမိၣ်လၢကဘၣ်မ့ၢ်ဒၣ်ဟီ အပှၤတဝီသးပှၢ်ကနၣ်ဃီအ့အ့ဒီးတၢ်တဲအီၤဖု, မ့ၢ်အိၣ်ဒ်သိးနတၢ်တဲဒ်နတၢ်အံၤပဒူပူၤတဝီပူၤဒီး, တၢ်ဒီကိးဘၣ်ဒီးဟဲတုၤဘၣ်ဖုအသုနၤ, ကဲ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  တၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ် မၤယမၤနီၢ်သးတဂ့ၤ, ကၠီၤထီၣ်ဘိၣ်ထီၣ်ဝဲဒၣ်, ဝဲဒၣ်မုၢ်ဂၤမုၣ်ကမဲ ဒိၣ်မုၢ်ပှၢ်မုၣ်ကမဲတဂၤဒီးအဖိမုၣ်န့ၣ်အကၠိဒံး မ့ၢ်ဘၣ်ဃးလၢတၢ်တဲဝဲဒၣ်အမိၢ်န့ၣ်, ပှၤကၠီၤထီၣ်ဝဲဒၣ်ဒီးအဖိမုၣ်န့ၣ် ဝဲထီၣ်ပာ်လၢတိာ်ခိၣ်ဖဲတၢ်မဲာ်ညါန့ၣ်, တဘျီန့ၣ်တၢ်တဲဝဲဒၣ်ပှၤကဘိၣ်ထီၣ်လၢချီၣ်ထူနၤဧၢ, အမိၢ်န့ၣ် ပှၤကဘိၣ်ထီၣ်ဝဲလၢချီၣ် ပှၤဘိၣ်ထီၣ်လၢချီၣ်ထူဝံၤလံ, အဖိမုၣ်န့ၣ် ပှၤကဘိၣ်ထီၣ်ဝဲန့ၣ် ပှၤကကၠီၤကဖီထီၣ်တစဲးဖိ, ပှၤကၠီၤတန့ၢ်ဘၣ်နၤ ဖိမုၣ်ပှၤမိၢ်ဒၢန့ၣ်, ပှၤကၠီၤထီၣ်ပိာ်ခွါန့ၣ် အိၣ်လွံၢ်ဂၤယဲၢ်ဂၤညါဒီး ပိာ်ခွါဒီးဘၣ်ဒုဘၣ်ဒ့, ပှၤကၠီၤထီၣ်ဟု ဟု ဝဲကၠီၤထီၣ်န့ၣ် အိၣ်တဝီခံဝီကၠီၤတန့ၢ်မး အ့ဒီးတဝီသးပှၢ်, ဒီးလ့ၣ်တကၠိၣ်ဒီးတဝဲကၠီၤထီၣ်တန့ၢ်လဲၣ်တဝဲ, ပှၤကညီပှၤကညီ ပှၤသံလၢကၠီၤတန့ၢ်ဖဲလဲၣ်တဝဲ, တဝီသးပှၢ်လဲၤယအိၣ်ဒီးမဲာ်တဖ့နၤတဖ့နၤဧၢ, ကဲဃဲနၤ, ဝဲဒီးမတၤဒုးကဲသးတခါလဲၣ်, ဒီးပှၤသံပှၤသံ, လ့ၣ်တဂၤကၠီၤတန့ၢ်ဒီးဘၣ်မနုၤလီၤ ထံခဲမနုၤဒုးဃိလီၤနၤဧါ, ပှၤဖံသးပှၢ်လၢတၢ်ဃၢၤတၢ်နၤဧၢ, ကဲကဲကဲ တၢ်တဲအီၤတဝီသးပှၢ်, တၢ်ဂ့ၢ်တၢ်ကျိၤဝဲဒီး ပှၤမိၢ်ဒၢဒီး အဝဲသံဆူၣ်သံကၠီၤနၤဧၢ, ဒီးအဒၢပှၢ်ပၠးယဲယဲဒီး, ပှၤ, ဒ်သိးပလုၢ်ပလၢ်အိၣ်အသိးဒီး ပကဘၣ်စိာ်သီနၤဧၢ, ပကဘၣ်ထုကဖၣ်သၣ်ကမဲာ်နၤနီၢ်သၢနၤ, သၢနၤမ့ၢ်ပှဲၤထီၣ်မးဒီး ဘၣ်ဒီးပမၤဂ့ၤမၤဝါကသ့လီၤ, ဒ်သိးပလုၢ်ပလၢ်အိၣ်အသိးန့ၣ်, တမ့ၢ်ဆိကမိၣ်သးလၢပှၤသံဆူၣ်သံကၠီၤ ယဆိကမိၣ်သးတဘျီခီဒီး ပှၤဘိၣ်ထီၣ်ဝံၤ ပကလဲၤခူၣ်လီၤတဘျီဃီ, အံၤဒ်တသ့ဘၣ်နၤ, ပကဘၣ်စိာ်သီန့ၢ်အီၤတၢ်တဲအီၤ စိာ်သီဒီးစိာ်သီသ့, တဘျီန့ၣ် တဝီသးပှၢ်န့ၣ် တၢ်တဲဝဲဒၣ်, အဝဲဟံးန့ၢ်ဝဲဒၣ်ယၣ်ထါဝါဝါသ့ၣ်တဖၣ်န့ၣ်, အိၣ်ဘၢထီၣ်ဝဲဃဲ, လၢအမံခီၣ်ဒီးန့ၣ် ကၠီလီၤပနဲတဘိ, အခီၣ်ထံးန့ၣ် ကၠီလီၤပနဲတဘိ, ကဲတဝီသးပှၢ်တဲအီၤ, တမံၤမံၤတမံၤမံၤဒီး မ့ၢ်ဘၣ်ဃးကဒီးလၢအထိၣ်ဖိဆီဖိသ့ၣ်ဒီး ပကဘၣ်ဒိလီၤလီၤ, အံၤဒ်ပကဘၣ်မၤဘူၣ်မၤဘါထီၣ်က့ၤန့ၣ်အီၤ, ကဲဒိၣ်မုၢ်ပှၢ်ဖိဒိၣ်မုၢ်ဧၢ, အံၤဒ်ပာ်ဒ့ၣ်ပာ်ကမၣ်ဖါတံၢ်တဂ့ၤအီၤ, ဘၣ်မနုၤဃိလဲၣ်ခါခါဒီး နသုတအိၣ်မူလီၤလၢဟီၣ်ခိၣ်ချၢလၢၤဘၣ်, သုထိၣ်ဖိဆီဖိသ့ၣ်တဖၣ်ဒီး ပကမၤဘူၣ်မၤဘါက့ၤ ဒ်သိးသုကန့ၢ်ဘူၣ်န့ၢ်ဘါဒီး သုကက့ၤဒီးသုကထံၣ်ပူၤန့ၢ်ကျဲအဂီၢ်န့ၣ်, ဒီးတမ့ၢ်ဘၣ်တၢ်တဲအီၤ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်, အဖိဒိၣ်မုၣ်တဂၤယဲ အဝၤတဂၤအံၤတမ့ၢ်သုတထံၣ်ပိာ်ထွဲခံဘၣ်ဃီ, လီၤမၢ်ပ့ၤဒီး ပှၤတယာ်တဘၣ်ယံၤဘၣ်နၤဧၢ တၢ်တဲအီၤတဝီသးပှၢ်, ဒီးအဝၤတဂၤအံၤဟီၣ်ဆူၣ် မ့ၢ်လဲၤပလဲၤလဲၤဖျီၣ်တယာ်တဘၣ်နၤ, တယာ်တဘၣ်လီၤဒီးနဒၣ်အံၤဒီး, မ့ၢ်နၢ်ဟူဒီးလၢအမါသံမ့ၢ်ပှၢ်သံမ့ၢ် ကပာ်သူၣ်ပာ်သးကလဲၣ်. ပှၤတဝီဖိလၢအကျါတၢ်တဲအၢ တမ့ၢ်ဘၣ် တၢ်တဲအီၤတဝီသးပှၢ်, တၢ်မၤစၢၤနၢ်ဟူအိၣ်တနံၤန့ၣ် ယထံၣ်ချုးအီၤဒၣ်, အတၢ်တဲဝဲဒၣ်ကက့ၤလၢကစၢ်ဒူကစၢ်တဝီ က့ၤအိၣ်သကိးမိၢ်ယါတဲဝဲ, က့ၤအိၣ်သကိးမိၢ်တဲဝဲ ပကမၤဘူၣ်မၤဘါဆိန့ၣ် အဖိအမါဝံၤမးတၢ်တဲ မ့ၢ်ဟဲက့ၤမးဒီး ပကစ့က့ၤနီၤ တၢ်ဂ့ၢ်တၢ်ကျိၤ ပကတဲကျၢၤက့ၤအီၤ. တဘျီန့ၣ် အဝဲသ့ၣ်န့ၣ် တၢ်တဲဒိၣ်လီၤဝဲထိၣ်ဖိဆီဖိ ဖဲဃ့မုၢ်ဂၤမုၢ်ကမဲတၢ်ဖိတၢ်လံၤသ့ၣ်တဖၣ်န့ၣ်, ပှၤမၤပၢၢ်တုၤလၢမုၢ်ဟါလီၤ မ့ၢ်ဘၣ်ဃးသ့ၣ်ဖိမ့ၤဖိ တဝီသးပှၢ်ဒီးပှၤဒူဖိဒီဖိန့ၣ် ထုးထီၣ်စၢၤလိာ်သးန့ၣ် တသ့ဖဲသ့န့ၣ်, ပှၤနၤတၢ်တဲဒၣ်အဝဲသ့ၣ်န့ၣ် အိၣ်ပၢၢ်တုၤလၢမုၢ်ဟါ 8 နၣ်ရံၣ်ဘျဲၣ် ဘူးဒီး 9 နၣ်ရံၣ်ဘျီဒီး, တဝီသးပှၢ်တဲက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 ဲ ဖိသ့ၣ်လံၤသ့ၣ်, ဒူဖိတဝီဖိသ့ၣ်, မုၢ်နၤတၢ်ခံးယိာ်လံ တဲဝဲဒၣ် သးဝဲဒၣ်သးကက့ၤမံဆိတပဲာ်ဒီးနီၤ, သးကဟဲအိၣ်နသုဒ်လၢမုၢ်ဝါထီၣ်မးတၢ်တဲအီၤ. တဲကတၢၢ်န့ၣ် တဝီသးပှၢ်န့ၣ်ကံလီၤန့ၣ် ပှၤပှၤအီသံးဖိသ့ၣ်န့ၣ် တၢ်တဲပှ့ၤသီၣ်ပူၤလၢပၢ်လၢနၤဒိထါယၤဒိထါနၤဧၢ, မၤလုၢ်အုၣ်ထါ, ပှၤသီၣ်ဒီးက့ၢ်နူၤက့ၢ်နၢ်ကဒီးက့ၤ ဖုသးပှၢ်လၢအကျါန့ၣ် တၢ်တဲကဲ တၢ်တဲအီၤတၢ်လံၤသ့ၣ်ဧၢ, နသုအီသံးအီမ့ၤန့ၣ် ပလီၢ်သူၣ်ပလီၢ်သးယဲနီၤ, မ့ၢ်ဘၣ်ဃးလၢပှၤသံအဖီခိၣ်ပနဲတဘိဒီးအဖီလာ်ပနဲတဘိန့ၣ်, တၢ်ခံဘိန့ၣ်ဟီဒ်န့ၣ် သုတဘၣ်လီၤဒုးလီၤပ့ၤတဂ့ၤ, ဘူးထီၣ်လၢကကတၢၢ်န့ၣ် ဒွဲၣ်ထီၣ်အီၤတၢ်တဲအီၤ. ဖု, ဘၣ်ဆၣ်နီၤမ့ၢ် မၤပြးလၢတၢ်တဲအီၤဖုတဲဝဲ ကိၢ်တဂ့ၤကိၢ်တဂ့ၤတဲဝဲ ကိၢ်တဂ့ၤဒီးကိၢ်တဂ့ၤ, တဘျီန့ၣ် တၢ်တဲဝဲဒၣ်အဝဲသ့ၣ်န့ၣ်, ပှၤအီသံးအီမ့ၤသီၣ်ပူၤလၢပၢ်လၢ ဖုသးပှၢ်သ့ၣ်တၢ်က့ၢ်နူၤက့ၢ်နၢ်ဘၣ်နၤဧၢ, ကဲတၢ်တဲအီၤတၢ်လံၤ, ပှၤနသုအီသံးသုဒိထါသ့ၣ်တဖၣ်ဒီး က့ၢ်က့ၢ်ကူကူက့ၢ်က့ၢ်ကူန့ၣ် ဘၣ်နီတမံၤဒီးသီၣ်ပူၤလၢပၢ်လၢပှဲၤက့ၢ်နူၤက့ၢ်နၢ်တၢ်မး, ဖုဒုးသူၣ်က့သးပှၢ်ဒီးဖးဒိၣ်လံ တၢ်ပှၤကညီ 70 ဘျဲၣ်လံဒီး, အံၤဒ်ဖုဒုးကက့ၤအိၣ်ဘှံးအိၣ်သါလၢဟံၣ်တဘျီဖိနီၤ, ကက့ၤမံနီၢ်တနၣ်ရံၣ် 2 နၣ်ရံၣ်ဒီး ဖါတံၢ်ကဲဖုကဟဲဒီး တၢ်တဲအီၤဖု, နတဟဲဘၣ်သ့ၣ်သ့လီၤ, ဟဲလၢမုၢ်ဝါထီၣ်သ့ၣ်သ့လီၤ, တၢ်တဲအီၤသုသးပှၢ်န့ၣ် ပအါတိၢ်အါနါဝဲနသုယဲ, ပဝဲဒၣ်တဖှဲးတၢ်အိၣ်နွံအဃိအဂၤ 10 ညါဒီး, ပဆ့ၣ်နီၤဝဲလီၤယဲအံၤ ဒီနၤကဲလဲၣ်တဲဝဲဒၣ်, ကဲဒီးကဲန့ၣ်, ဝါ တဘျီဘျီဒီး, ဖုသးပှၢ်န့ၣ် ဟဲက့ၤဝဲလၢအကစၢ်ဟံၣ်ကစၢ်ဃီန့ၣ်, ဟဲက့ၤ, ဟဲက့ၤ ဟဲက့ၤ ဟဲက့ၤတုၤလၢကစၢ်ဟံၣ်ကစၢ်ဃီဘျီဒီးန့ၣ် တၢ်ဖုသးပှၢ်န့ၣ်မံဝဲဒၣ်, မံဒီးမံ, မံဒီးမံနၤဧၢ, ပှၤမ့ၢ်ပှၤအီသံးဖိတဖှဲးန့ၣ်, ပှၤနၤဘိလီၤတခွဲး, ယၤဘိလီၤတခွဲး, နၤဒိထါယၤဒိထါ, ပှၤအဝဲသ့ၣ်သ့ၣ်ဒီးသူၣ်ဖှံသးဖှံဂ့ၤမးနၤဧၢ, ပှၤလၢန့ၣ် ပနဲန့ၣ်ဘူးထီၣ်ကကတၢၢ်လံ, လၢအကျါတၢ်ကွၢ်ဃီ ဝဲဒီပုၢ်ဒီပုၢ်ဒီပုၢ် ခွါခွါခွါ ဒီးပနဲဘူးကတၢၢ်လံဒီးလဲၣ်န့ၣ်တဲဒၣ်, ဒီးပနဲဘူးကတၢၢ်ဒီးနထံၣ်ဒီးလဲၤဒွဲၣ်ထီၣ်သၢတဲဝဲဒၣ်, ပှၤမၢလီၤနၤတနၢ်ဟူအီၤ, မ့ၢ်ထံၣ်ဒီးလဲၤလဲၤမၤသၢတဲဝဲဒၣ်, ယဲယမ့ၢ်ထံၣ်ယလဲၤမၤလီၤ, ကဲကဲလဲၤမၤဆိနီၤတဲဝဲ, ပှၤဘၣ်လၢဘၣ်ဖီၣ်သံးခွဲးအီၤဒီး, တချုးတဝၢ်တၢ်တဲဝဲ, လၢန့ၣ်လဲၤလီၤ, လဲၤဟံးန့ၢ်ပနဲန့ၣ်ခံန့ၣ်လွံၢ်ဘိ, လဲၤဒွဲၣ်ထီၣ်လၢ အဝဲဒၣ်ပကတဲမး ပှၤမဲာ်ညါဖဲန့ၣ်တဘိ, လၢပှၤလီၢ်ခံန့ၣ်တဘိ, ခိၣ်ဒီတဘိ ခီၣ်ထံးတဘိ အမိၢ်န့ၣ် ခိၣ်ဒီတဘိ ခီၣ်ထံးတဘိနၤဧၢ, အီၣ်နၤတဘျီန့ၣ် အဝဲသ့ၣ်န့ၣ် အီသံးလံ, အီသံး ပှၤဆ့ၣ်နီၤတဲပိၢ်တဲအါတၢ်လံ နံၤနူၤ နံၤနူၤနၤ ကဘၣ်လၢ ဖးဖီမုၢ်တကွၢ်မုၢ်ဘူးထီၣ်လၢဂီၤခီ 1 နၣ်ရံၣ်လံန့ၣ်နၤဧၢ, အဝဲသ့ၣ်န့ၣ် တၢ်တဲဝဲဒၣ်အီသံးန့ၣ် မူၤတလၢလီၤဒ်န့ၣ် တနီၣ်သူၣ်နီၣ်သးလီၤနီတဂၤလၢၤန့ၣ်, အရ့းလီၤဖဲန့ၣ်တဂၤ, တဂၤတဂၤန့ၣ် အမံကမၣ်ဘၣ်သးန့ၣ် ကသးသီၣ်ပၠးကြီကြီကြီ တၢ်န့ၣ်မ့ၢ်နီၤ ကသ့ၣ်မ့ၢ်ကိး ကဆီမ့ၢ်ကိး တနီၣ်သးဘၣ်နၤ, လၢန့ၣ်ပှၤသံခံကၠိၣ်န့ၣ်ဟီဒ်န့ၣ်, တၢ်တဲဝဲဒၣ်, ပှၤပနဲဘူးထီၣ်ကကတၢၢ်လံ ကဲက့ၤပံလ့, ပံလ့ပံလ့န့ၣ်, ပနဲဒီးပနဲဖိလီၤတဲဖိစၢ်န့ၣ်, ဒီးပှၤတထံၣ်ထွဲပိာ်ထွဲနီတဂၤယဲၢ်ဘၣ်, တဘျီန့ၣ်တၢ်တဲတဘျီဒ်န့ၣ် မ့ၢ်ဘၣ်ဃးတဖျၢၣ်ဘျီဒီး ပနဲလွံၢ်ဘိန့ၣ်လီၤပညါဖူ, လီၤပ့ၤဖူလီၤန့ၣ်, အိၣ်ဝဲလၢတၢ်ခံးကျါန့ၣ်, တၢ်မုာ်လၢဖုသးပှၢ်န့ၣ်နၤ ပှၤဝဲမံနီၣ်သးဖဲ 1 နၣ်ရံၣ်န့ၣ်လီၤ ပနဲလီၤပ့ၤဝံၤလီၢ်ခံန့ၣ် အဝဲနီၣ်သးယဲၢ်နၤ, သူၣ်က့သးပှၢ်ယဲၢ်န့ၣ် တနီၤနီၤန့ၣ် တၢ်တဲဒၣ်မံတနၤန့ၣ် 2 နၣ်ရံၣ် 3 နၣ်ရံၣ်မံဘျဲၣ်လီၤ, တဘျီန့ၣ် အဝဲမံနီၣ်နီၣ်သးန့ၣ် ပှၤတၢ်လီၤတိၢ်လီၤဆီဘၣ်ယဲၢ်နၤ လီၤဂာ်ဒ်သိးလၢ တၢ်အၢတၢ်သီတၢ်ဒိၣ်ဒိၣ်မုၢ်မုၢ်ကကဲထီၣ်သးဒ်တကၠိၣ်ကၠိနၤ, တဘျီန့ၣ် အဝဲတကၢထီၣ်ခံကလဲၤကွၢ်စ့ၢ်လၢ ပှၤဟံၣ်လၢန့ၣ်တဘျီဟဲ ပှၤတၢ်ကးဝံၤမ့ၢ်ပှၤသ့ၣ်န့ၣ် အီသံးအီမ့ၤမၤနီၤကလဲၣ် မ့ၢ်ကွၢ်နီၣ်ကွၢ်ဟုၣ်ပနဲလီၤပ့ၤယၤ, ဖုသးပှၢ်န့ၣ်လဲၤဝဲန့ၣ် လဲၤဝဲတကိးကိး တကိးကိး လဲၤဝဲတီကျဲ တီကျဲ တီကျဲ လဲၤဝဲဘူးကတုၤလၢ ပှၤဟံၣ်ခီၣ်ထံးဘျီဒီး မုၢ်မုၢ်ကမဲဟံၣ်ခီၣ်ထံးဒီးကွၢ်ထီၣ်ဝဲ ဒီးဟံၣ်ပူၤဒီးတၢ်မၤခ့စူၤဝံၤကျါဒီးဖျီၣ်, ဟဲ, တလီၤတိာ်သံဖိသ့ၣ်ဒီး တၢ်ဒ်မံဘၣ်သးကိးဂၤဒဲးလံဧါဒီး အါ ကဲထီၣ်ဘၣ် ကဲထီၣ်ဘၣ်. ဖုသးပှၢ်န့ၣ် မၤချဲလီၢ်ခီၣ်လဲၤကံၣ်ညါတီၤကျဲၤ တီၤကျဲၤ တီၤကျဲၤ လဲၤထီၣ်တုၤဖဲဟံၣ်ပူၤလီၤန့ၣ် ကွၢ်ပှၤမံဝဲတဂၤ တဂၤတဂၤ ပှၤတနီၣ်သူၣ်နီၣ်သးန့ၣ်, ပာ်ဖျဲးဒွဲၣ်ထီၣ်ဝဲစိခံဂၤ မ့ၢ်အိၣ်ဆီဒၢဧါ, ဒွဲၣ်ထီၣ်ဝံၤန့ၣ် ကွၢ်ပှၤသ့ၣ်ဖိန့ၣ် ရ့းလီၤလၢကၠီဒီး ကွၢ်လၢပှၤသံလၢန့ၣ်ခံဂၤန့ၣ် တၢ်တဲဝဲဒၣ် လၢအဝဲဒၣ် ပကတဲမး ပှၤသံအဒီခိၣ်လွဲတကပၤန့ၣ် အိၣ်ဒီးသၣ်မံညီၤသိတဒုနၤဧၢ, အတၢ်မဲာ်ချံအိၣ်ညါဝီၤဟူနၤ ကွၢ်ကၠိဒီးလၢဖုသးပှၢ်တၢ်န့ၣ်အိၣ်န့ၣ်, တၢ်မ့ၢ်ဖုသးပှၢ်တနီၤထံၣ်ဒံးက့ဘၣ်, ဖုသးပှၢ်န့ၣ်အပူၤဒီးလံ, ဖုသးပှၢ်န့ၣ်ခးပၢၤဝဲဒၣ်ပှၤသ့ၣ်န့ၣ် ဝဲ ဝဲထၢ ဝဲထၢ လီၤတိာ်သံဖိသ့ၣ်န့ၣ် မ့ၢ်သုမံ မ့ၢ်သုမံလီၤသုသံလီၤသုသးဝဲ, ယတဲန့ၣ်သုဒီး ပနဲတချုးတၢ်န့ၣ် တချုးကတၢၢ်ဘၣ်န့ၣ် ဒွဲၣ်ထီၣ်အီၤဒီး နသုမံမၤတၢ်တဘၢဘၢအံၤဧါ, ဟုကထၢကထၢ, မၤဒၢၣ်လံ, နဖျီဖုတဲဝဲဒၣ်နၤ ဟဲကိးဝဲထီၣ်အဘၣ်မံစ့ထီၣ်ဒီး, မံစ့ထီၣ်ရ့ နသုမဲာ်သၣ်ချံန့ၣ် BLOCK ဘျီၣ်ဧါတဲဝဲ, ဟု, ကထၢ, ပနဲလီၤပ့ၤလံဒီး သုမၤမနုၤဒုယလီၤ လၢန့ၣ်တၢ်ကကဲသးဒိၣ်ဒိၣ်မုၢ်မုၢ်ဒီး မၢလီၤပာ်နသုမုၢ်မုၢ်နီၢ်နီၢ်ဒီး, ပှၤတဲတကတၢၢ်ဒီးသးမံညီၤကီးလံ, သးမံညီၤတဒုန့ၣ်ကိးထီၣ်န့ၣ်, တၢ်ပှၢ်အကလုၢ်ဒ်လီၤပျံၤလီၤဖုးနၤဧၢ, ဝ့ၢ်အကလုၢ်န့ၣ်သီၣ်ဝဲခံကထၢ, ခံကထၢလၢပှၤကွၢ်ဖှိၣ်ဝဲတၢ်ဖဲသးမံညီၤတဒုန့ၣ်, ဝ့ၢ်သးမံညီၤဒုန့ၣ် မဲာ်သၣ်ချံမညါဂီၤဟူလၢအိၣ်လၢတၢ်ဝါခီန့ၣ်, ဝ့ၢ်ဖုသးပှၢ်ကနၣ်တလိၤညါလၢၤဘၣ်, အဝဲသးပှၢ်ဒ်တဖျၢၣ်တဆှါဒ်သိးဖိဒံဖိသၣ်ဘၣ်နၤဧၢ, ပှၢ်ဖုသးပှၢ်ဒ်သ့ၣ်ညါလံ သးမံညီၤသိတဒုဒီး မ့ၢ်ခီကပၤဝဲဒၣ်, ပှၤသံကၠိၣ်ဒီးတၢ်အၢတၢ်သီဒီးကကဲထီၣ်သးနၤဧၢ, ကဲတၢ်တဲအီၤတၢ်လံၤသ့ၣ်, တမံၤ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 ဒီး ပှၢ်ဖုတဲ, ဂဲၤထၢၣ်ဂဲၤထၢၣ်ဂဲၤထၢၣ် မၤယံာ်မၤနီၢ်သးတဂ့ၤ, အံၤဒ်သးမံညီၤသိတဒုဒီးသုကဘၣ်လူၤဖီၣ်နီၤ, လူၤဖီၣ်မ့ၢ်တန့ၢ်ဘၣ်န့ၣ်, နီၢ်စံၣ်က့ၤလၢအယံၤန့ၣ်, တၢ်မၤအရ့ဒိၣ်တထံၣ်လၢ သုတဘၣ်လိၣ်ပျဲလၢသးမံညီၤသိတဒုန့ၣ် ခါကပၤဝဲဒၣ်ပှၤသံကၠိၣ်တဂ့ၤ, မ့ၢ်ခါကပၤပှၤသံကၠိၣ်ဒီးသုကထံၣ်ဘၣ်သုမိၢ်သုပၢ်တၢ်ဟီနၤတဲအီၤ, ဝ့ၢ်န့ၣ် ပှၤသ့ၣ်တဖၣ်န့ၣ်ဂဲၤထၢၣ်န့ၣ် အဝဲသ့ၣ်န့ၣ်ကလဲၤဃီၤနၤဧၢ, သးမံညီၤန့ၣ်ကီငဲ ပှၤတၢ်အ့ထီၣ်ဝဲမဲာ်နၤဧၢ, ပှၤလၢအ့ထီၣ်မဲာ်န့ၣ် ဖုသးပှၢ်ကၠီထံအလဲၤသု သုကွၢ်ယုၤကွၢ်ပျုၤမၤတၢ်ယါန့ၣ်ဧါ, ဟု, ဝဲပှၤတဖုန့ၣ်လဲၤတဘူးယမးနၤ, တဖျါပူၤန့ၣ် သးမံညီၤကီငဲ တကၠီဖိန့ၣ်ခါပာ်ဒၣ်ပှၤသံခံဂၤန့ၣ်, ခါကပာ်ပှၤသံခံဂၤလီၤန့ၣ် ပှၤကွၢ်သးမံညီၤဒုန့ၣ် အတၢ်ညိလီၤဖဲကီၢ်လီၤဒ့လီၤမး ပှၤကွၢ်ထွဲဝဲသးမံညီၤတဒုန့ၣ်ခံနၤ, တဆိဖိန့ၣ် တၢ်သီၣ်ဒီးပြီပြါ, တဘျီန့ၣ်ဝဲကွၢ်ဃီၤလၢပှၤသံကၠိၣ်ခံဂၤန့ၣ်အကၠိၣ်န့ၣ်, ကွၢ်ဃီၤဒီးဖဲပှၤသံကၠိၣ်ခံဂၤန့ၣ်အကၠိၣ်န့ၣ် အဝဲသ့ၣ်သ့ၣ်တဖုန့ၣ် ဖုမၤဆၢဖုဒီး ပှၤမိၢ်ဒၢဒၣ်န့ၣ် အဝဲဆ့ၣ်နီၤရီၤ, တမုၢ်အမုၢ်ကမဲန့ၣ် ကၠိၣ်န့ၣ် အဝဲဂဲၤဆၢထၢၣ်ဆ့ၣ်နီၤညါရီၤနၤဧၢ, တဘျီန့ၣ် တၢ်တဲဝဲဒၣ်ပှၤဘိၣ်ထီၣ်လၢ အဝဲမ့မ့ၢ်လၢ ယၣ်ထါဘ့ၣ်န့ၣ်ဒီး အဝဲတၢ်လီၤပဲာ်သးလံမး အိၣ်ဒီးဖဲချီၣ်ထူပူၤန့ၣ်, အိၣ်ဒီးချီၣ်ထူပူၤလီၤဒီး အဝဲဂဲၤပျုၢ်သီၣ်ကျူၤကျူၤကျၢၤကျၢၤမးလီၤဒီး ချီၣ်ထူတဘ့ၣ်န့ၣ် အတၢ်လီၤဃဲၣ်, လီၤဃဲၣ်န့ၣ် အိၣ်ဝဲလၢပှၤမိၢ်ဒၢတဂၤဒီး မုၢ်ဂၤမုၢ်ကမဲတဂၤန့ၣ် အခိၣ်သၣ်ဃံဒီးတအိၣ်ဘၣ်, အစုအခီၣ်န့ၣ်မ့ၢ်ဟးလူၤနဲၣ်တၢ်ဟီဧါ, မ့ၢ်ဟးလူၤဝါတၢ်ဟီဧါ, တယၤဒၣ်ဘၣ်နၤ, တၢ်ဃၣ်ဃီတဖျၢၣ်ပူၤန့ၣ် တၢ်ဃၣ်ဃီအသးန့ၣ် လိၤဝဲလၢအဝဲသ့ၣ်သ့ၣ်တဖုန့ၣ်, တၢ်မၤခိၣ်သၣ်ဃံတအိၣ်ဒီး မ့ၢ်အထံၣ်တၢ်တထံၣ်ဒံးတယၤတဘၣ်ယံၤဘၣ်နၤ, တၢ်ပှၤသံမ့ၢ် မ့ၢ်အတၢ်ယဲတယၤတဘၣ်ယံၤဘၣ်, တၢ်တသံဘၣ်ဒံးနီတဘျီတဘၣ်, ဝံသး တဘျီန့ၣ်န့ၣ် တၢ်တဲဟ့ၣ်, တဘျီဒီးဖုသးပှၢ်ကနၣ်လိၤညါလၢၤဘၣ်နၤဧၢ, လီၤတိာ်သံဖိသ့ၣ်ဧၢ, အထံချီဆၢဖိသ့ၣ်, ယမၢသုကွၢ်ဒီးအံၤတဘျီညါကဲတၢ်ကဲထီၣ်ဒိၣ်ဒိၣ်မုၢ်မုၢ်လံ မၤဘိးတဘူၣ်လၢၤဘၣ်, တဲကတၢၢ်န့ၣ် ဖုသးပှၢ်န့ၣ် စံၣ်လီၤလၢဃီလိၤန့ၣ် တီကျၢၤတီကျၢၤ လၢစံၣ်လီၤလၢဃီလိၤတီကျၢၤတီကျၢၤန့ၣ်, ပှ့ၢ်မ့ၢ်ဘၣ်ဃးလၢတၢ်ပိာ်ခွါသ့ၣ်တဖၣ်န့ၣ် တၢ်တဲဝဲဒၣ်, ဖုသးပှၢ်မၤစံၣ်ဒံးဒ်သိးပှၤဒ်လိၣ်အိၣ်လၢၤဘၣ်, တကၠီဖိန့ၣ် ညၣ်အိၣ်လီၤဖဲဟံၣ်ပူၤန့ၣ် ဆီၣ်ထါဆီၣ်ထါ ဟံၣ်ခီၣ်ဒီးတထီယံၤဘၣ်နၤဧၢ, တကၠီဖိန့ၣ်လၢပှၤသံကၠိၣ်ခံဂၤန့ၣ်ကၠိၣ်န့ၣ်, ညိညါသီၣ်ညါကျူၤကျူၤကျၢၤကျၢၤ ဟးခိၣ်ထံးနၢ်ထံးတယၤတဘၣ်ဘၣ်နၤ, ဝဲဖုသးပှၢ်န့ၣ် ဝဲတဝဲဃီသးယဲၢ်သ့တၢ်လံၤတဝဲ, တဘျီန့ၣ် အဝဲဃီသးတခါ လီၤတၢ်န့ၣ် ဘၣ်နီၢ်ဃီသးန့ၣ် ကအိၣ်တသီခံသီသၢသီယဲၢ်နၤဧၢ, ဖဲအစံၣ်လီၤခါန့ၣ် ပှၤညိလီၤတဒၣ်လံဒီး အခံက့ၤယဲၢ်လိာ်ကျိၤလၢကျါန့ၣ်, တဘျီန့ၣ် အဝဲညိလီၤစ့ဒ် ထၢကူတဘ့ၣ်န့ၣ် ထၢကူဒီး ဘၣ်ကွၢ်တၢ်ဖဲလဲၣ်ကွၢ်လၢသ့ၣ်ညါဘၣ်, လီၤကစဲးပ့လံလံ, ဖုသးပှၢ်တၢ်န့ၣ် ခံပူၤဖျါ ဝဲတၢ်လံၤအိၣ်ခိးဃီလီၤတိာ်သံဖိဃီသ့ၣ်ယဲၢ်သ့တဝဲ အိၣ်ချီဝဲလဲၣ် လၢန့ၣ်ပှၤပျံၤတၢ်လံ ပှၤစံၣ်သဒါဝဲနၤ ပှၤစံၣ်သဒါ ဖုသးပှၢ်ကိးထီၣ်ဟံၣ်ပူၤန့ၣ်, ပှၤသ့ဒီမိၢ်ဝၤ ပှၤသ့ဒီဖိမိၢ်ခံဂၤန့ၣ် တဘျီန့ၣ် အဝဲသ့ၣ်ဟဲဘူးဒီး ဘူးဒီးဟဲဒၣ်န့ၣ် လိၤလၢဖုသးပှၢ်န့ၣ်, ပှၤဖုသးပှၢ်ပျံၤတၢ်တကဲလံဒီး ဖုသးပှၢ်လိၤလီၤက့ၤထၢကူလီၤဒီး ကဲထီၣ်ပှဲၤဘၣ်. ဖံသးပှၢ်ကးဘၢဝဲဒၣ်ကဆီကမျိာ်တဘိန့ၣ်ဝံၤလီၤဒီး သီခွဲးတဘိန့ၣ်ဝံၤလီၤဒီး ဖုသးပှၢ်န့ၣ်ဟဲက့ၤစံၣ်ညါတီၤကျဲတီၤကျဲတီၤကျဲ အါဘျီညါဖျဲၣ်တံၢ်န့ၣ် တတီၢ်ပှဲၤန့ၣ်က့ၤက့ၤတုၤလၢကစၢ်ဟံၣ်ကစၢ်ဃီအါ ဆိကမိၣ်လၢသးဖု ထံချီဆၢဖိတဖှဲးအံၤ စံၣ်တပှီၤတၢ်တအိၣ်ခိးသးဖျဲၣ် ပှၢ်ဖုသးပှၢ်န့ၣ်ပျံၤအဖးန့ၣ်ယဲန့ၣ် ပှၤဒူပရီဖိတနီၤနီၤက့ၤတုၤဒီးဖဲဒူပရီဖိန့ၣ် သီၣ်ဒီးပလၢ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 လီၤဒ်ပှ့ၤ တဝီသးပှၢ်ဒီးပှၤဒူပရီဖိကတၢၢ်ထီၣ်ဖဲလဲၣ်. သုအီၣ်သ့သုအီၣ်မံၤန့ၣ် သုသီၣ်မၤပလၢပလၢမၤဘၢဘၢန့ၣ် ပှၤမ့ၢ်ပှၤဂ့ၤဒီး သုတၢ်သ့ၣ်ညါပာ်ကဲထီၣ်ဘၣ်လီၤဧါ. တၢ်တဲတဝီသးပှၢ် တၢ်သ့ၣ်ညါပာ်ကဲဟါန့ၣ် မၤလဲခံတဝဲဒၣ်, တၢ်သ့ၣ်ညါပာ်ကဲမၤလဲခံလီၤ. ပှၤကညီဖိဒီး တဘၣ်လိၣ်သိၣ်တဘၣ်လိၣ်သီမးထဲန့ၣ်တဲမး တၢ်ခါဒ်တဘၣ်လိၣ်သိၣ်ဘၣ်လိၣ်သီဘၣ် တၢ်တဲအီၤဖါတံၢ်ဧၢ, အံၤဒ်နမ့ၢ်တဲလၢပတၢ်သ့ၣ်ညါပာ်ကဲဒီးနာ်က့သ့ၣ် ပတူၢ်လိာ်နၤတဲဝဲဒၣ်. မၤဝဲလဲၣ်တဲဝဲဒၣ်, မုၢ်ဂၤမုၢ်ကမဲဒီး ဖိမုၣ်န့ၣ်ဂဲၤထၢၣ်ဒီး, ဟါ, အတၢ်ဂဲၤထၢၣ်, ဒီးလဲၤဂဲၤထၢၣ်လၢကျဲဒံးလီၤ, ပှၤသ့ၣ်ပှၤသ့ၣ်ဂဲၤထၢၣ်ယလီၤ. ပှၤတဲပျးဝဲတၢ်ဂ့ၢ်တၢ်ကျိၤန့ၣ် ဖဲဝဲမံကမၣ်ဘၣ်သးန့ၣ် ပနဲန့ၣ်လီၤပ့ၤ အဃိန့ၣ် ဖုသးပှၢ်န့ၣ် ဟဲကိးဝဲထၢၣ်ဝဲသ့သ့ၣ်လီၤဒီး ထံၣ်ဝဲဃၣ်မံၤအီၤသုတဒုန့ၣ် မဲာ်သၣ်ချံဃီၤဟူၣ်, တဘျီန့ၣ်ခါကပၤဝဲဒၣ်ပှၤသံတဲဝဲဒၣ် တဲပျးတၢ်ဂ့ၢ်တၢ်ကျိၤခီၣ်ထံးတုၤလၢကတၢၢ်လီၤဒီး တဝီသးပှၢ်ခိၣ်ကဖီနၢ်ကဖီနီၤဧၢ, မ့မ့ၢ်တချုးနသုဟဲဘၣ်ဒီး ပှၤသံန့ၣ်ဂဲၤထၢၣ်ပှၢ်တၢၢ်လီၤနီၤ, ပှၢ်တၢၢ်ဝဲတဝီသးပှၢ်ဧၢ, မ့ၢ်တဂဲၤထၢၣ်ဘၣ်ပတစံးအံၤဘၣ်တဲဝဲ တဝီသးပှၢ်ကနၣ်လိာ်ညါလၢၤဘၣ်, ကဲ, တမံၤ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 လဲၤမၤဘှီတဘူၣ်လီၤဘၣ်တဲဝဲဒၣ်, ခိးကွၢ်စၢ်ခဲမုၢ်ဆ့ၣ်ဒံး ကအိၣ်ဖှိၣ်လီၤကအိၣ်ရိဖှိၣ်လီၤထံ တဘျီန့ၣ် အဝဲသ့ၣ်န့ၣ် ပှၢ်က့ၤလံတဂၤ ကစၢ်ဟံၣ်တဂၤကစၢ်ဃီနီၤဧၢ, ဖုသးပှၢ်န့ၣ် အိၣ်လၢကစၢ်ဟံၣ်နာ်က့သ့ၣ် စံၣ်လီၤတဘူၣ်လၢၤယ့ၢ်ဘၣ် တဲဖိစၢ်တမ့ၢ်န့ၣ် သရၣ်တၢ်အူတၢ်ပီယ့ၢ်မးမး တၢ်မၤကနၢ်ပၢၢ်တၢ်သ့ၣ်နံၤသရၣ်န့ၣ် တၢ်တဂ့ၤတဝါသ့ၣ်တဖၣ်န့ၣ် တစဲးတဘှဲးဖိယ့ၢ်ဧါလၢ ပှၢ်တဘျီန့ၣ် အဝဲသ့ၣ်န့ၣ် မံမံမံပၢၢ်တုၤလၢမုၢ်ဝါထီၣ်လီၤ တဝီသးပှၢ်န့ၣ် အိၣ်ဖှိၣ်လီၤရိဖှိၣ်လီၤလံ. ပှၢ်မ့ၢ်ဘၣ်ဃးလၢမုၢ်ကမဲဟံၣ်လီၤန့ၣ် ပှၤလဲၤတဘူၣ်လၢၤဘၣ်, ပှၤလဲၤဒ့ထံမးတဘူၣ်လၢၤဘၣ်နီၤ. ပှၢ်တဝီသးပှၢ်အိၣ်ဖှိၣ်လီၤရိဖှိၣ်လီၤလံ. ကဲတၢ်တဲအီၤဒူဖိတဝီဖိသ့ၣ်ဧၢ, ဒိၣ်မုၢ်ပှၢ်ဒိၣ်ဖုပှၢ် ဖိဒိၣ်သ့ၣ်ကၢ်လံၤသ့ၣ်ဧၢ, အအံၤဒုး ပှၢ်မုၢ်ဂၤမုၢ်ကမဲဒီးဖိမုၣ်ခံဂၤန့ၣ်ဒုး မနၤကီးဒုးတၢ်ပြူဒီးတၢ်ကဲထီၣ်သးလံ, စိၤသီန့ၣ်တနၤဒ်လီၤဒီး, အအံၤဒီးဂဲၤဆၢထၢၣ်လံ သးမံၤအသိတဒုန့ၣ် အိၣ်ဖဲလဲၣ်သ့ၣ်ညါဘၣ် တၢ်ဝံတၢ်နါတဒုန့ၣ်, ဟဲခီကပၤဝဲဒၣ်ပှၤသံလၢပှၤသံဂဲၤထၢၣ်လံ မၤဘှီဘူၣ်ဘၣ်တဝဲ မ့ၢ်သုလဲၤဘူးတဂၤယၤ ဝီသးပှၢ်လဲၤဘူးဝဲလဲၣ်တဲဝဲဒၣ်, မ့ၢ်လၢပှၤလီၤကဲထီၣ်ပှဲၤဝဲလဲၣ်တဲဝဲ, မ့ၢ်တကဲထီၣ်ပှဲၤဘၣ်ဒီး မ့ၢ်ဒ်ကဘၣ်ဆဲးကျိးလၢအဝၤအိၣ်လီၤသၢ, ဒီးအဝၤတၢ်န့ၣ်က့ၤဒီးလီၤမၢ်ပ့ၤဒီးတထံၣ် ဟးဖးဆူၣ်နၤ, ပှၤတဘျီန့ၣ်တဲဖိစၢ်န့ၣ် ပှၤဆဲးကျိးသးလၢညါခီၣ်ထံးခီၣ်ဘိန့ၣ် တၢ်မနုၤမ့ၢ်ဘၣ်ဆၢလၢလဲၤဒ်ယံၤတစဲးဖိ, ဘၣ်ဆၣ်သနာ်က့ တဲဖိစၢ်န့ၣ် ဒ်သိးလၢပှၤမၤလၢလီပျံၤဒ်ကအိၣ်ယဲနၤဧၢ, တၢ်မၤလၢညါယဆိကမိၣ်သး ပှၤမၤလီပျံၤဆဲးကျိးလီပျံၤသးန့ၣ် အိၣ်လၢပှၤသုးဖိတၢ်လဲၤလဲၤ, ဘၣ်ဒီးတဲဖိစၢ်န့ၣ် ပှၤဖဲတဝီတဖျၢၣ်ဘၣ်တနီၤနီၤဒီးတၢ်ကအိၣ်ယဲနၤ, တၢ်မၤအိၣ်လၢကျဲဒ်တယၤတဘၣ်ဘၣ်ဒီပုၢ်ဒီဝဲၢ်သ့ၣ် ယတနၢ်ပၢၢ်ဘၣ်မးနီၤ ပှၤတဲယဲန့ၣ် ယတဲပျးပှၤခံလီၤ, မ့ၢ်ကမၣ်ဒီးကမၣ်ပျးပှၤခံ, မ့ၢ်ဘၣ်ဒီးကဘၣ်ပျးပှၤခံလီၤ. ပှၤတဘျီတဝီသးပှၢ်န့ၣ် တၢ်တဲဒၣ်ပှၤ တဘျီလၢန့ၣ် တချုးလၢအိၣ်ဖှိၣ်တဘၣ်န့ၣ် တဲပျးပှၤတဲပျးတၢ်ကဒီးကိးဂ့ၢ်ကျိၤဒ်တဝီသးပှၢ်ကနၣ်ဒီးအါ, မ့ၢ်ချုးမ့ၢ်ဒါဒ်ကဘၣ်တဲကျၢၤဝဲဒၣ်ပှၤသုးဖိထံၣ်ယဲနၤ, မ့ၢ်ဟဲစးကွၢ်စၢ်ဘၣ်ထံၣ်ယဲ တဘျီန့ၣ် အဝဲဆဲးဝဲလီပျံၤန့ၣ် ဆဲးဒၣ်လၢတၢ်တဲတၢ်မိၢ်ဒၢတၢ်န့ၣ်အိၣ်န့ၣ် မုၢ်ဂၤမုၢ်ကမဲန့ၣ်အမၤဝဲန့ၣ်, တဘျီန့ၣ် ပှၤလဲၤကိးန့ၢ်ဝဲဒၣ်အမၤလၢပှၤတဲအီၤတဝီသးပှၢ်န့ၣ်န့ၣ်ကိးနၤ, အဝဲဟဲတုၤလီၤဒီး ဟါလိ 1 ကံလိ 2 ကံလိ တဝဲတဝီသးပှၢ် နၤအီၤ, ယၤယၤတၢ်တဲအီၤဖိဒိၣ်, နတၢ်န့ၣ်လီၤမၢ်ပ့ၤဒီး နတဟဲက့ၤလၢနဒူတဝီလၢယၤတၢ်န့ၣ်ဟါ, နကအိၣ်တီၢ်လိၤဖဲန့ၣ်လၢ်, ပှၤအိၣ်တီၢ်လိၤဝဲလဲၣ်တၢ်တဲအီၤ ဖါတံၢ်, ဟဲက့ၤဟးလၢမိၢ်ပၢ်အိၣ်ဘျီခီဒီး ဟဲက့ၤဟးလၢမိၢ်ပၢ်အိၣ်တဘျီတခီၣ်န့ၣ် တဲတဂ့ၤ, အံၤဒီး နမါဒီးနမိၢ်န့ၣ်ခံဂၤန့ၣ် အရ့ဒိၣ်ခဲလၢာ်ဧါလဲၣ်ဟါ, ဒီးအဝဲတဲဒီးတဝီသးပှၢ် မ့ၢ်နသံကွၢ်တၢ်မ့ၢ်လီၤတိၢ်လီၤဆီတၢ်လဲၣ် တၢ်တဲအီၤဖါတံၢ်, ပမါဒီးပမိၢ်ဒီး အရ့ဒိၣ်ဝဲခံဂၤဒဲး, နသံကွၢ်တၢ်ခဲတ့ၢ်ဘၣ်ဘၣ်လဲၣ်တဲဝဲ တဲဝဲဒၣ်, နမိၢ်တၢ်န့ၣ် ပာ်တ့ၢ်ဆိဝဲဆီတဝဲ ဟဲက့ၤ ဟဲက့ၤ ဟဲက့ၤဆိဝဲဆီလၢနဟံၣ် ဟဲက့ၤကွၢ်ဆိဝဲဆီနဖိနမါအံၤ, ဒီးဟဲက့ၤကွၢ်ဖိမါန့ၣ်မ့ၢ်တၢ်တဲအီၤဖါတံၢ်, သးဟဲက့ၤလၢသးမိၢ်အံၤန့ၣ် တမ့ၢ်ဘၣ်တဒံးဘၣ်ဂၤဘၣ်, သးမိၢ်န့ၣ်အိၣ်တဆူၣ်အိၣ်တချ့ဘၣ် သးဟဲက့ၤဟးလၢအအိၣ်လီၤ တၢ်တဲအီၤ, ပှၤနမိၢ်ဆိးက့ဖးဒိၣ်ညါ, ဖးဒိၣ်ညါတဲဝဲ နးနးကျၢၤကျၢၤအံၤလီၤ, နးနးကျၢၤကျၢၤနာ်က့ကိးညါတစဲးအသး ဒီးမ့ၢ်ဘၣ်ဃးလၢနမါဒီးအတၢ်သံလံတဲဝဲ ဟါ, ဘၣ်လဲၣ်ဘၣ်လဲၣ် နတဲတံၢ်ဒီး, နမါဒီးအတၢ်သံတဲဝဲဒၣ်, ယမါန့ၣ်အသံ, ဒီးလဲၤသံလၢကျဲဒုးလီၤနၤန့ၣ် ဟါ တဝီသးပှၢ်လၢယမံၤပှၢ်မး, နမံၤပှၢ်သ့ၣ်သံလီၤတဲဝဲ လိၣ်စးဘၣ်တဲဝဲ ခံဂၤန့ၣ်သံခံဂၤလဲၣ်လီၤ, တၢ်န့ၣ်လဲၤသံလၢကျဲဒ်လဲၣ်, သံညါဘၣ်တဲဝဲဒၣ် ဘၣ်ဒီးတၢ်ဒီးကိးဟဲဒီးခိၣ်သၣ်ဃံဧါဒီး ခိၣ်သၣ်ဃံတအိၣ်နီတဂၤလၢၤဘၣ်တဲဝဲဒၣ်, အအံၤဒီးနမါဒီး ပှၤနၤတၢ်ဂ့ၢ်တၢ်ကျိၤကဲထီၣ်သးဒိၣ်ဒိၣ်မုၢ်မုၢ်ဒီး ပမ့ၢ်နဟဲက့ၤလၢကျဲလီၤဆိ တၢ်တဲအီၤ အိၣ်အဝဲကနၣ်ဃီန့ၣ် အဝဲမဲာ်ထံလီၤနၤဃီဝဲဒၣ်ဧၢ, တဝီသးပှၢ်တဲ ဟီၣ်လၢခံ ဟီၣ်လၢခံ ဟဲက့ၤဆိဘၣ်ဆၢ တၢ်ဂ့ၢ်တၢ်ကျိၤဝဲ ပဖျ့ၣ်ဆ့န့ၢ်သးတဘၣ်ဘၣ်တဲဝဲ, ဟဲက့ၤ ဟဲက့ၤ ဟဲက့ၤဖျ့ၣ်ဆ့န့ၢ်တၢ်ဂ့ၢ်တၢ်ကျိၤဝံၤမး, က့ၤဟးဒၣ်လၢနမိၢ်နပၢ်အိၣ်ဒီး, တဘျီန့ၣ် တၢ်တဲပှၤကနၣ်လိာ်ညီမး က့ၤတဲကျၢၤဝဲအမိၢ်န့ၣ် အမိၢ်န့ၣ်နၢ်ပၢၢ်လီၤနၤ အမိၢ်ဒုးသးကညီၤအဖိခွါယံၤ ဘၣ်ဒီးကတဲကျၢၤဝဲစ့ၣ်မံၤအမဲာ်အပုၢ်ဝဲဖဲန့ၣ်တဂၤ မၢကွၢ်ထွဲဆိဝဲကၠီအမိၢ်န့ၣ် တဘျီဒုန့ၣ် တၢ်တဲအမ့ၢ်ဘၣ်ဃးလၢအီၤဒုး တမၤယံာ်မၤနီၢ်သးလၢၤဘၣ် ဘိးထီၣ်ဝဲတၢ်ဘိၣ်တၢ်စၢၤဘျီန့ၣ်န့ၣ် ဟဲက့ၤဝဲဒၣ်န့ၣ်လီၤ နၤနီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, မ့ၢ်ဘၣ်ဃးဒၣ်လၢ ဖါတံၢ်ကၠီၤထူ, ဖါတံၢ်ကၠီၤထူနၤနီၤ, တၢ်လွံၢ်ကူာ်တကူာ်ဒုး ပကမၤပတုာ်ဖဲတစဲးဖိဒီးနၤနီၤ, ဘၣ်ဃးလၢတၢ်ဂ့ၢ်နီၢ်ကီၢ်တၢ်ဒီကီၢ်, အဃိန့ၣ်ဒုး တဲဒၣ်မ့ၢ်လီၤတိၢ်လီၤတဲာ်, ကမူးကမၣ်လၢသရၣ်သမါ သီဘူၣ်သီခါ ဖိဒိၣ်ဆၣ်လံၤဖၢခိၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် တၢ်ကတိၤလၢယတဲသ့ၣ်တဖၣ်န့ၣ်ဒုး ယတဲပာ်နသုလံ, အိၣ်ဒီးတၢ်ကတိၤဒုးကဆူၣ်ပှဲၤဝဲဒီးပူၤဖျဲးပူၤဖျဲး, တဘျီတခီၣ်နာ်က့သ့ၣ် တမ့ၢ်လၢပဆိၣ်တၢ်ပထုးတၢ်တမ့ၢ်ဘၣ်, တၢ်မၤတၢ်တဲတနီၤနီၤဝဲတဲဒၣ်ပျီပျီဒီး ပတဲလီၤဘၢတစဲးဖိတမှဲးဖိ, ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢလီၤတိာ်သံ, မ့ၢ်ဘၣ်ဃးလၢသံချီဆၢ သံထီဒၢသ့ၣ်တဖၣ်န့ၣ်ဒုး တနီၤနီၤအဂီၢ်ဒီးကဆူၣ်ဘၣ်ဖုး, ဘၣ်ဆၣ်သနာ်က့ဒီး အဝဲဒၣ်ပတဲတၢ်လၢပျၢၤ ပတဲညီနုၢ်ယၤဒီး တဘျီတခီၣ် ဒ်အကလီဝါကျိာ်စတဲန့ၣ် အိၣ်အမ့ၢ်ထံၣ်အမ့ၢ်လီၤပျၢၤဖုး Oh my God, မ့မ့ၢ်ယကျိာ် အိၣ် พระเจ้าช่วย တၢ်ဆၢန့ၣ်မး တမ့ၢ်လၢတၢ်ဆိၣ်တၢ်ထုးတဘျီခီၣ်န့ၣ် အဝဲဟဲထီၣ်ဖုးယဲန့ၣ်ထံၣ်ဧါ. အဃိန့ၣ်ဒီး ဝံသးစူၤ ပာ်တ့ၢ်ပာ်ကမၣ်လီၤပသးတဂ့ၤ. တၢ်မၤမ့ၢ်ဘၣ်ဃးလၢဖုကဆီထံတခါန့ၣ်ဒ်ပှၢ်နၤ အစ့ၣ်တပျ့ၢ်ဒိၣ်ဒိၣ်လီၤမးနီၤ ဒီပုၢ်ဒီဝဲၢ်သ့ၣ်, ဘၣ်သးတဲန့ၣ်ယတဲတသ့လၢၤဘၣ်. တၢ်မၤပုၢ်ဒ့ဒီးတဆဲးကျိးသးဘၣ်လီၤဒီး အဝဲလီၤမၢ်စၢၤယဘျီဒီး တဲက့ၤတၢ်နာ်က့သ့ၣ်ဒီး သူၣ်တအိၣ်သးတအိၣ်လီၤယဘၣ်. တၢ်မၤနၢ်ပၢၢ်လီၤ ပှၤကနၣ်တၢ်ဖိဒီးအဲၣ်ဒိးကနၣ်ဝဲတကဲလၢၤလံဘၣ်. ပှၤတဲနၢ်ဖိနာ်က့သ့ၣ် ကိးနာ်က့သ့ၣ်ဒီးပှၢ် ဟ့ၣ်လီၤသးပှၢ်ကတၢၢ်ယလီၤ. အဃိန့ၣ်ဒီး ဘၣ်သးတဲယဲ တၢ်မၤပှၢ်တဟါညါအံၤ တၢ်မၤတၢ်ကိးဒ်အီၣ်ဒၣ်န့ၣ်တနွံလံ လီၤမၢ်နီတဘျီဘၣ်. ပှၢ်ယဃးဒုးလၢာ် အဃိန့ၣ်ဒီး တမံၤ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 ဒုး ပတၢ်ဆၢကတီၢ်ဒုးလၢာ်လံနီၤ. တဲဒၣ်မ့ၢ်လီၤတိၢ်လီၤတဲာ် အဃိန့ၣ် ပကမၤပတုာ်ဆိဝဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.